Hello, တနံၤညါယကတဲလီၤတၢ်တစဲးဝဲနီၤ. ကတဲလီၤတၢ်စဲးဝဲ, တၢ်တနံၤညါအံၤ အိၣ်ဒီး ဘၣ် တဲသကိးတၢ်ဒီး ယပှၤကလုာ်ပှၤကညီဖိတဘျီတဘျီ, တၢ်ဂၤမ့ၢ်ကလဲၤတလဲၤ ယဒွးတဘၣ်အီၤနီၤ. တၢ်အိၣ်ဆၢဂ့ၤဆၢဝါဘၣ်က့ၤ ယပှၤကလုာ်ပှၤကညီဖိ, တၢ်အံၤလီၤဂာ်လၢတလဲၤဘၣ်ယၤဘၣ်နီၤ. Okay, okay. တၢ်အိၣ်ဆၢဂ့ၤဆၢဝါဘၣ်က့ၤ ယပှၤကညီဖိ လၢနံၣ်သီလါသီ 2026, January 1 သီနီၤ, အဃိန့ၣ် January 1 သီ, အဝဲဒၣ် သလ့ၤလါဒုးထီၣ်တဘျုးသီလံ. အဃိန့ၣ် တၢ်အိၣ်ဆၢဂ့ၤဆၢဝါက့ၤ ယပှၤကလုာ် အဲၣ်ဒိးဒုးသ့ၣ်ညါ နၢ်ဟူက့ၤ ယပှၤကလုာ်အသီတဘျီကဒီး, တၢ်တခါအံၤ ယတဲဒုး ယတဲလၢအပူၤကွံာ်န့ၣ်တဘျီလံ. အဃိန့ၣ် ယသးအိၣ်တဲကဒါဒီးယပှၤကလုာ်အသီတဘျီကဒီးနီၤ. ဘၣ်မနုၤလဲၣ်န့ၣ် ဆၢကတီၢ်မုၢ်မဆါတနံၤညါအံၤ ပဝဲဒၣ် ပှၤကညီဖိသ့ၣ်တဖၣ်အံၤ ဆၢကတီၢ်ဘၣ်လၢပဘၣ်အဲၣ်လီၤကွံလီၤပသးဒီး ပဘၣ်ထိၣ်ဃူထိၣ်ဖိးမၤသကိးတၢ် လၢတၢ်မ့ၢ်တၢ်တီအကျဲလံနီၤ. အဲၣ်ဒိးတဲန့ၣ် တကြၢးလၢပဘၣ်အိၣ်လၢတၢ်လံၣ်တၢ်လီ တၢ်ကဘျံးကဘျၣ် တၢ်တတီတတြၢ် ဘၣ်အကျဲပူၤကွ့ၢ်ကွ့ၢ်တဂ့ၤ, ယအဲၣ်ဒိးတဲဒ်န့ၣ်လီၤနီၤ. အဃိန့ၣ် ယကစးထီၣ်တဲကဒါက့ၤတၢ်ဂ့ၢ်ဝီဝဲအံၤန့ၣ် ယကတဲန့ၢ်ဝဲတၢ်ဂ့ၢ်ဖဲ 1962, ဖဲ 1962, ဘၣ်ဆၣ်သနာ်က့န့ၣ် ကပာ်လၢအမဲာ်ညါန့ၣ် ပူၤတိၢ်ပူၤတိၢ်နီၤ. အဝဲ ဖဲန့ၣ်ဝ့ၢ်သ့ဝဲဒၣ် ဦးနုအာဏာဝံၤလီၢ်ခံက့ၤ, ဖဲ 1962 န့ၣ် ကီၢ်ပယီၤထံရူၢ်ကီၢ်သဲး ဘၣ်ဃးလၢ တၢ်ကသူၣ်ထီၣ် federal, တၢ်ကသူၣ်ထီၣ် federal တၢ်ကသူၣ်ထီၣ်ကီၢ်စၢဖှိၣ်န့ၣ် အဝဲန့ၣ်ဘၣ်တၢ်မၤဟးဂီၤခဲလၢာ်ခဲဆ့လံနီၤ. ဘၣ်ဆၣ်န့ၣ် ပဝဲပှၤကညီဖိန့ၣ် ပတသ့ၣ်ညါလီၤပသးနီတဘျီဘၣ်. လၢအပူၤကွံာ်န့ၣ် ဦးနုဒုး ဖီၣ်ဝဲဒၣ်လၢ federal ကဒုးအိၣ်ထီၣ် federal နီၤ, ကဒုးအိၣ်ထီၣ် federal ကမၤဝဲတၢ်စံၣ်ညီၣ်ပၢလီၤသး, အောင်ဆန်းနာ်က့ကန့ၣ်လီၤ, ဦးနုနာ်က့ကန့ၣ်လီၤ. အဃိန့ၣ် တုၤမ့ၢ် နေဝင်း သိမ်းဝံၤအာဏာဝံၤလီၢ်ခံန့ၣ်, အဃိန့ၣ် ယအဲၣ်ဒိးတဲဟူတဲသါဘၣ်က့ၤဝဲဒၣ်ယပှၤကလုာ်ထံဖိကီၢ်ဖိကမျၢၢ် ဒီးသုးမုၢ်သံၣ်ဘိ လၢမဲာ်တဖးနါတဖးဘၣ်သ့ၣ်တဖၣ်အိၣ်ဝဲအါမး. တမ့ၢ်လၢယတဲဆါပှၤဘၣ်, ယတဲတၢ်မ့ၢ်တၢ်တီသနာ်က့, တၢ်မ့ၢ်တၢ်တီန့ၣ် မ့ၢ်ကတိၤတၢ်မ့ၢ်တၢ်တီန့ၣ် ပှၤကနၣ်တဘူၣ်ဘၣ်, ပှၤကနၣ်တမုာ်က့ၤဘၣ်. တၢ်လၢတၢ်မ့ၢ်တၢ်တီန့ၣ် ဘၣ်ဒိပှၤတတီတတြၢ်လၢအသူၣ်အသးဒိၣ်မး, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပဝဲပှၤကညီဖိမုၢ်မဆါတနံၤညါအံၤ နမ့ၢ်ကွၢ်တရံးက့ၤဝးဝးဝးန့ၣ် လၢဘူၣ်ဘါတကပၤအီၤဒီး အသူဝဲဒၣ်တၢ်လၢတတီတလိၤဘၣ် အါလၢကဲၣ်ဆိး, လၢထံရူၢ်ကီၢ်သဲးတကပၤအီၤဒီး အသူဝဲဒၣ် တၢ်လၢအတတီတလိၤဘၣ်ဒီး အါလၢကဲၣ်ဆိး. အဃိန့ၣ် ပတဲလၢအဂ့ၢ် ပတဲတသ့လၢၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤပှၤကလုာ်ဒ်လီၤ. သုမ့ၢ်လီၤကီက့ၤသုထံသုကီၢ်န့ၣ် သုးဘူးသုသးဒီးကစၢ်ယွၤ, သုတဘၣ်သုးဘူးသုသးဒီးကစၢ်ယွၤလၢသုထးခိၣ်တဂ့ၤနီၤ. သုမ့ၢ်သုးဘူးသုသးလၢဒီးကစၢ်ယွၤလၢသုထးခိၣ်န့ၣ် အဝဲန့ၣ်သုယံၤဒီးထံသဘျ့ကီၢ်သဘျ့ဒိၣ်မး. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ်ဒ်န့ၣ်လီၤ. ဘၣ်မနုၤလဲၣ်, ဘၣ်မနုၤလၢယဘၣ်တဲဒ်န့ၣ်လဲၣ်. စးထီၣ်ဖဲ 1962 ဝံၤအလီၢ်ခံန့ၣ် တၢ်လၢ federal န့ၣ် ပယီၤဖိရၢအံၤတလိၣ်ဘၣ်ဝဲဘၣ်, ပယီၤမီၢ်စိရိၤရၢတလိၣ်ဘၣ်ဝဲဘၣ်. ပယီၤမီၢ်စိရိၤရၢတလိၣ်ဘၣ်ဝဲအဃိန့ၣ် အဝဲသ့ဝဲအါနၤ, သ့ဝဲအါနၤအံၤဒီး ဖီၣ်ထီၣ် အဝဲဒၣ် တၢ်စိတၢ်ကမီၤသနူ ဒီးလၢ federal လၢ ဦးနု ဒီး အောင်ဆန်း မၤဝဲအကတီၢ်န့ၣ် အဝဲန့ၣ် သူဝဲဒၣ်ကလုာ်ဒူၣ်စိသနူ. အဃိန့ၣ် တၢ်လၢကလုာ်ဒူၣ်စိသနူဒီး တၢ်စိတၢ်ကမီၤသနူန့ၣ် တဒ်သိးလိာ်သးဒံးဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်, ဘၣ်မနုၤလဲၣ် တၢ်စိတၢ်ကမီၤသနူဒီး ကလုာ်ဒူၣ်စိသနူန့ၣ် ကလုာ်ဒူၣ်စိသနူနာ်က့ အကျဲတဘိဃီလီၤသနာ်က့န့ၣ် အဲၣ်ဒိးပၢဝဲဒၣ် ပှၤကလုာ်ဒူၣ်ဖိလၢအစုတီၤ ကဘၣ်အိၣ်လၢအစုကၠိ အစုညါသးဖီလာ်ကၠိဟးဝဲလီၤ. ဒ်န့ၣ်စ့ၢ်ကီးလီၤ. တၢ်စိတၢ်ကမီၤသနူနာ်က့န့ၣ် ပယီၤကိးဝဲလၢ အာဏာရှင်, အာဏာရှင် နာ်က့န့ၣ် အဝဲန့ၣ် မၤဝဲဒ်န့ၣ်စ့ၢ်ကီးလီၤ. အလဲၤသးကျဲတဘိဃီလီၤ. ခံမံၤတမံၤန့ၣ် အကလုာ်ဒူၣ်စိသနူမ့ၢ်လီၤပှီၤဘျီန့ၣ် အဝဲသူၣ်ထီၣ်သူဝဲဒၣ် တၢ်စိတၢ်ကမီၤသနူလီၤ. တၢ်စိတၢ်ကမီၤသနူမ့ၢ်လီၤပှီၤဒီး က့ၤသူဒီးဝဲကလုာ်ဒူၣ်စိသနူလီၤ. ဆီတလဲဝဲယၢ်ခီယၢ်ခီယၢ်ခီ, အဝဲန့ၣ် ကြၢးပဘၣ်သ့ၣ်ညါ. အဃိန့ၣ် စးထီၣ်ဖဲ 1962 နေဝင်း သ့အနၢ်ဝံၤလီၢ်ခံ ဒီး သူဝဲဒၣ်တၢ်စိတၢ်ကမီၤသနူတုၤလၢမုၢ်မဆါတနံၤညါအံၤ, ပှၤလၢအမၤဟးဂီၤ, ပှၤလၢအမၤဟးဂီၤဝဲဒၣ် ကီၢ်ပယီၤ အထံရူၢ်ကီၢ်သဲး လၢပယီၤတကပၤန့ၣ် ပှၤအဆိကတၢၢ်န့ၣ် ယကတဲန့ၣ်က့ၤဖဲန့ၣ်ဝ့ၢ်လီၤ. လၢအစီၤပၤကိၤဒ်ယတတဲလၢၤဘၣ်. လၢညါတဘျီန့ၣ် ယတဲလၢစီၤပၤကိၤနီၤ. အဃိန့ၣ် နေဝင်း သူဝဲဒၣ်တၢ်စိတၢ်ကမီၤသနူဒီး မၤသံမၤပှၢ်ဝဲပပှၤကလုာ်, ဒီးအိးထီၣ်ဝဲဒၣ်ဖၠၣ်လ့ဖၠၣ်, တဆီလဲၤတဆီလဲၤတဆီလဲၤ. အဃိန့ၣ် ဖဲ 1962 န့ၣ် အဝဲန့ၣ် ယသးအိၣ် 2 နံၣ်ဒံးလီၤ. သးအိၣ် 2 နံၣ် နာ်က့ဒီး လီၤတဲာ်သးပဃုသ့ၣ်ညါက့ၤမးနီၤ, တၢ်ရၢန့ၣ် ပဃုသ့ၣ်ညါက့ၤ တဆံးတက့ၢ်ဒီး ပသ့ၣ်ညါဘၣ်က့ၤအဂ့ၢ်အကျိၤ, တၢ်လၢနေဝင်းန့ၣ် အဝဲမ့ၢ်ဝဲပှၤလၢ အာဏာရှင် အပၢ်ခိၣ်ကျၢၢ်တဂၤ. အဃိန့ၣ် အဝဲတုၤလၢ နေဝင်းန့ၣ် ဖီၣ်ဝဲဒၣ် အာဏာရှင်န့ၣ် အဝဲ 28 နံၣ်လီၤဘၣ်. 24 နံၣ်မ့တမ့ၢ် 28 နံၣ်လီၤ. ဖဲ ရှစ်လေးလုံး န့ၣ်ဒီး အဝဲ ပျိာ်ဝဲဘၣ်န့ၣ် တီၣ်ထီၣ်ဝဲဒၣ်လၢစီၤမီၤ, တီၣ်ထီၣ်ဝဲစီၤမီၤန့ၣ်ဒီး စီၤမီၤန့ၣ် ဖီၣ်ဝဲဒၣ် လီၤဂာ်ဘၣ်ယၤ တနံၣ်ဘျဲၣ် ကကန့ၣ်လီၤမးနီၤ 2 နံၣ်, ဒီးဖဲဘၣ်န့ၣ်ဒီး အဝဲသ့ၣ်ကဒဲကဒဲန့ၣ် ကူၣ်သံလိာ်သး, ဒီးသးရွှ့ၤဖီၣ်ထီၣ်က့ၤ, သးရွှ့ၤဖီၣ်ထီၣ်က့ၤဘျီဒီး အဝဲတွဲဒီးမတၤတဂၤလဲၣ်, မောင်အေး ခင်ညွန့်, အဃိန့ၣ် သးရွှ့ၤဖီၣ်ထီၣ်ကဒါက့ၤဒီး အာဏာရှင် ဖဲဘၣ်န့ၣ်ဒီး အဝဲန့ၣ် မၤဟးဂီၤပံၤပၢၢ်ဒီးပပှၤကလုာ်န့ၣ် နးန့ၢ် နေဝင်း တစဲးဒီး နးန့ၢ်နေဝင်းတစဲးဒီး နေဝင်းန့ၣ် အဝဲပျံၤဝဲဒၣ် ဘီမုၢ်စၢဖှိၣ် အတၢ်သိၣ်တၢ်သီဒံး, မ့မ့ၢ်လၢ သးရွှ့ၤဒုးအဝဲမၤသးတၢ်ပျံၤလီၤစှၤကဲး, မၤဝဲပှၤကညီဖိပျံၤထီၣ်ကဲး, အဲၣ်ဒိးတဲသုဒ်န့ၣ်, မၤပှၤကညီဖိပျံၤထီၣ်ကဲး, မၤကလုာ်ဒူၣ်ဖိပျံၤထီၣ်ကဲး, အဃိန့ၣ် ဟဲက့ၤဝဲဒၣ် စီၤမီၤဝဲဝံၤဒီးသန်းရွှေ, ပှၤလၢမၤဟးဂီၤဝဲဒၣ် ကီၢ်ပယီၤထံရူၢ်ကီၢ်သဲးန့ၣ်, နေဝင်း စီၤမီၤ သန်းရွှေ, ဝံၤန့ၣ် သန်းရွှေ, သန်းရွှေန့ၣ် သးတသ့လၢၤဘၣ်. ခ့ခါဆၢကတီၢ်ဖဲဘၣ်န့ၣ်န့ၣ် ပပှၤကညီန့ၣ် တမ့ၢ်လၢပအဲၣ်ဒိးတဲဆါလီၤပသးဒုး တမ့ၢ်က့ဘၣ်. သနာ်က့န့ၣ် တၢ်အလီၢ်အိၣ်လၢပဘၣ်တဲ. ဖဲန့ၣ်ပခိၣ်ပနၢ်န့ၣ် မဲာ်မ့ၢ်ကပီၤ နါမ့ၢ်ကပီၤန့ၣ် ဖဲဆၢကတီၢ်ဝဲန့ၣ် အဝဲသ့ၣ်မ့ၢ် declare လီၤအသးတဘျီဃီလၢ ယသူၣ်ထီၣ်က့ၤယကီၢ်သူလ့ၤလံ, ခဲအံၤပသူၣ်ထီၣ်က့ၤပကီၢ်သူလ့ၤလံ, ဖဲ အဝဲန့ၣ် 2002 န့ၣ်, ပယီၤန့ၣ်လီၤပှီၢ်လၢာ်ကၠီၣ်လံဖဲဘၣ်န့ၣ် လၢအဒွဲပူၤန့ၣ်, တဲမုၢ်တဲဖးကယၤပြး, အဃိန့ၣ် အဝဲသ့ၣ်န့ၣ်မၤဝဲ တဘၣ်တပူၤ, မၤဝဲတဘၣ်တပူၤလၢၤဘၣ်န့ၣ်, အဝဲ ပကတဲလၢအဖုၣ်လီၤ. အဝဲလဲၤဖီၣ်ဃာ်န့ၢ်ဝဲဒီး အဆီကအဲၣ်ဖိတဘ့ၣ်, အနီၢ်ကီၢ်အဆီကအဲၣ်ဖိန့ၣ် ဖီၣ်ဝဲတမ့ၢ်ဘၣ်. အနီၢ်ကီၢ်ဘုၣ်ဃာ်ဝဲ, ဘုၣ်ဃာ်ဝဲန့ၣ်ဒီး မ့ၢ်အတၢ်ကလဲၤလၢတရူးကီၢ်လၢမတၤလၢဖီၣ်ဝဲဖဲန့ၣ်ဒီး က့ၤပာ်ဝဲလၢဝ့ၢ်တကူၣ်န့ၣ်, က့ၤပာ်ဝဲလၢဝဲန့ၣ်ဒီး ကနၣ်ဝဲထံအထံရူၢ်ကီၢ်သဲးဒုးဘၣ်ဒိလံ. အဝဲဒၣ်အစ့ၣ်ယ့နိုင်ငံရေးန့ၣ် အထံရူၢ်ကီၢ်သဲးသုးဂ့ၢ်ဝီဒီး အထံရူၢ်ကီၢ်သဲးန့ၣ် ဘၣ်ဒိလံဘျီအဃိန့ၣ် တုၤလၢခိၣ်နၢ်သ့ၣ်တဖၣ်န့ၣ် ဆန္ဒပြဝဲသ့ၣ်ဘျီ ဖဲဘၣ်န့ၣ် ပကတဲလၢအဖုၣ်န့ၣ် စီၤမီၤန့ၣ် သန်းရွှေန့ၣ် တီၣ်ထီၣ်ဝဲ မၤဝဲတၢ်ဃုထၢ, မၤဝဲတၢ်ဃုထၢဒီးတီၣ်ထီၣ်ဝဲလၢ သန်းရွှေတီၣ်ထီၣ်က့ၤဝဲဒၣ် president လၢသန်းရွှေ, အဃိန့ၣ်ဖဲဘၣ်န့ၣ်ဒီး သန်းရွှေအီၤန့ၣ် ကရီကဒးန့ၣ်ဒီး မၤဝဲတၢ်မုာ်တၢ်ခုၣ်ဒီး KNU မၤဝဲ ပစ်ခတ်ရပ်စဲ, ပစ်ခတ်ရပ်စဲ ပနးနး ပစ်ခတ်ရပ်စဲ လီၤဒီး သူၣ်ထီၣ်သကိးတၢ်မုာ်တၢ်ခုၣ်ယၤဒီး အဃိန့ၣ် ပှၤတရၢန့ၣ် အထုးတရံးတၢ်, တရံးဝဲတဆီတဆီတဆီ, အဃိန့ၣ် ပဝဲပှၤကညီဖိအီၤန့ၣ် အနီၢ်ကီၢ်န့ၣ် ခ့ခါဆၢကတီၢ်ဖဲန့ၣ် ပမ့ၢ်ကၠီၣ်မဲာ်ကၠီၣ်နါန့ၣ် အဝဲန့ၣ် ပ declare လီၤပသး ဒီးပှၤပိာ်ခံဒီဒူၣ်ဒီထၢလီၤ. အဝဲ KNU ခိၣ်နၢ်ဟီန့ၣ် အဝဲ တၢ်အဝဲသ့ၣ်ဂီၤဒုး အခိၣ်နူာ်န့ၣ် အခိၣ်နူာ်ပူၤသံဃာ်ဝဲဒၣ်လၢ ကမၤဝဲဒၣ် federal လီၤ. ကမၤဝဲဒၣ် federal န့ၣ် federal န့ၣ် ယကတဲသုလၢအဂ့ၢ်စဲးဖိခဲမုၢ်က, အဃိန့ၣ် ကမၤဝဲဒၣ် federal န့ၣ် တီၢ်သံဃာ်ဝဲအခိၣ်နူာ်ပူၤ ပှၤတီၢ်သံနီၤလၢ federal န့ၣ်, အဃိန့ၣ် အဝဲသ့ၣ်အီၤန့ၣ် တကွၢ်ဝဲအခိၣ်ဃၢၤဘၣ်, တကွၢ်ဝဲအခိၣ်ဃၢၤ တၢ်လဲၤတရံးဘၣ်. ပှၤတီၢ်သံနီၤဒ်န့ၣ်ဒီး ဆိကမိၣ်ဝဲဒ်န့ၣ်လီၤ. အဃိန့ၣ် တၢ်တခါန့ၣ် လိၣ်ဒိၣ်မး တုၤလၢ သ့ၣ်ရွှ့န့ၣ် ပၢတၢ်အနံၣ်ပှဲၤထီၣ်ဘျီ, ပှၤမၤဟးဂီၤဝဲဒၣ်ကီၢ်ပယီၤ, တၢ န့ၣ်ဝ့ခံ စီၤမီၤ, သၢ သန်းရွှေ, လွံၢ် အဝဲ ပကတဲလဲၣ် သ့ၣ်ရွှ့ သန်းရွှေန့ၣ် မ့ၢ်ဒၣ်ပှၤတပူၤဃီလီၤမ့ၢ်နီၤ. အဃိန့ၣ် သ့ၣ်ရွှ့ သန်းရွှေ စီၤမီၤ ဝဲဒီး ဟဲက့ၤက့ၤဒီး NLD, NLD အီၤန့ၣ်ဒီး အနီၢ်ကီၢ်ဒုး အဝဲန့ၣ်ကမျၢၢ်ဒီး ဘၣ်ဆၣ်သနာ်က့ အောင်ဆန်းစုကြည်န့ၣ် တဲဝဲလဲၤကူလၢကမၤဂ့ၤထီၣ်တၢ်ဒ်အံၤဒ်နုၤနာ်က့တၢ် လၢအလိၣ်ဒီးန့ၣ် သုးအိၣ် 25% ညါဒီး သုးအိၣ် 25% ဘျီ တကယၤန့ၣ် 25% လၢ 75% န့ၣ် အနီၣ်ဂံၢ်တထီၣ်ဘးလီၤ. ပှၤအိၣ်ပှၤဒွးဂၤဝံၤလၢ အဝဲသ့ၣ်န့ၣ်ဒွးဂၤဝဲလၢကၠီလံ သုးအိၣ်ဝဲဒၣ် 25% ဘျီ လၢန့ၣ်အိၣ်က့ၤ 75% ဒီး 75% ဘျီ အဂံၢ်ဘါတအိၣ်လၢၤဘၣ်. အဝဲန့ၣ်နမၤနၢၤတၢ်တသ့ဘၣ်. အဃိန့ၣ် ဖဲဘၣ်န့ၣ်န့ၣ် အဝဲသ့ၣ်ဂ့ၢ်လီၤဘှီလီၤလၢကဟ့ၣ်လီၤဝဲဒၣ် ကီၢ်ပယီၤ အဝဲဒၣ်တိုင်းရင်းသား တၢ်စံၣ်ညီၣ်ပၢလီၤသးမ့ၢ်ဂ့ၤ ဝံၤဒီး အဝဲဒၣ် တၢ်ခွဲးတၢ်ကိး ဝဲဒၣ် ခွဲးလီၤတဂၤတဝၤမ့ၢ်ဂ့ၤ အနီၢ်ကီၢ်ကၢ်သိး federal သဘောမ့ၢ်နီၤ. သနာ်က့န့ၣ် မၤဝဲတန့ၢ်နီတကၠိၢ်ဘၣ်. အိၣ်ဒၣ်တဲဝဲလီၤ. မၤဝဲတန့ၢ်ဘၣ်. ဘၣ်မနုၤလဲၣ် ကၢ်သိးယတဲမုၢ်ကၢၤန့ၣ်လီၤ. ဖဲဘၣ်န့ၣ် မီၢ်စိရိၤရၢန့ၣ် အာဏာရှင်ရၢန့ၣ် အဝဲအိၣ်လၢလွတ်တော်ပူၤန့ၣ် ပှၤကညီ 25% လံဒီး အဃိန့ၣ်မၤဝဲတန့ၢ်ဘၣ်. ဒ်န့ၣ်စ့ၢ်ကီး အဃိန့ၣ် ပဝဲပှၤကညီဖိဃီဒုးတၢ် ပတသ့ၣ်ညါတၢ်ဒီး ပလဲၤဝဲကၢ်န့ၣ် ဖဲပှၤတဲပှၤဒီး ပအၢၣ်လီၤဝဲ ပမၤထွဲပှၤခံန့ၣ်, ပှၤတရၢအံၤန့ၣ် သးကညီၤပှၤ ကသးကညီၤပှၤ ကဟ့ၣ်ပှၤတၢ်တၤလီၤ. ပတၢ်ဆိကမိၣ်န့ၣ် ကအိၣ်ဒ်န့ၣ်လီၤ. ဘၣ်မတၤလဲၣ်, ဒ်သိးကီၢ်ခိၣ်စီၤဘးအူကၠံတဲဝဲန့ၣ်လီၤ. တဲဃာ်ဝဲန့ၣ်လီၤ. ပတၢ်ပၢၢ်ဆၢအတၢ်လဲၤကျဲအံၤ, ကျဲအိၣ်ဝဲ လၢပကန့ၢ်က့ၤထံန့ၢ်က့ၤကီၢ်န့ၣ် န့ၢ်က့ၤထံကီၢ်သဘျ့န့ၣ် ကျဲအိၣ်သၢဘိ, တၢ, ပကဘၣ်ဒုးန့ၢ်, ဒီးပကဘၣ်ဟံးက့ၤကီၢ်, ခံ, အဝဲန့ၣ် ပကတိၤသကိးတၢ်ဃူတၢ်ဖိး ဒီးကဘၣ်သူၣ်ထီၣ်ဆီလီၤက့ၤ, ဒုၣ်ဒါမ့ၢ်သးကညီၤဘၣ်ဒီး ကဟ့ၣ်လီၤက့ၤပထံပကီၢ်, သၢ, ထံဂုၤကီၢ်ဂၤအတၢ်ဆီၣ်သနံးအဃိ, ထံဂုၤကီၢ်ဂၤအတၢ်ဆီၣ်သနံးအဃိဒီးအဝဲ ပကန့ၢ်က့ၤပထံပကီၢ် ပှၤတဂၤဟဲကွဲးဒၣ် ယူၤန့ၣ်ဒၣ်လၢတဝဲ, မသံၣ်ဘူးလၢ နယူၤလၢငါယူၤလၢ, နယူၤလၢငါယူၤလၢဒီး ငါမပြောတတ်ဘူး အဲဒါတော့ နင့်ခေါင်းထဲမှာ နင်ပြန်စဉ်းစား, နင် မင်းအောင်လှိုင် ခွေးရူးပဲထင်တယ် ခင်ဗျာ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပှၤလၢအ သူၣ်တဆးသးတဆးဘၣ်တရၢဒုး ကဟဲ comment တၢ်ဒ်အံၤလီၤ. ပှၤလၢသူၣ်ဆးသးဆးတရၢဒုးဒီး တ comment ဝဲန့ၣ်ဘၣ်နီၤ. အဃိန့ၣ် ယအဲၣ်ဒိးတဲ ပဝဲပှၤကညီဖိသ့ၣ်တဖၣ်အံၤ ပမဲာ်တထံၣ်နါတထံၣ်ဘၣ်, တၢ်မ့ၢ်တၢ်တီန့ၣ် ပမဲာ်တထံၣ်နါတထံၣ်ဘၣ်, ပတမၤလိန့ၢ်တၢ်စ့ၢ်ကီးဘၣ်. ခီဖျိလၢပတမၤလိတၢ်ဘၣ်အဃိန့ၣ် ပှၤတွံၢ်ဝဲလၢန့ၣ်ဖျိလၢန့ၣ် ပှၤတွံၢ်လၢဖျိလၢ, အဃိန့ၣ် ယအဲၣ်ဒိးတဲဒ်အံၤလီၤ. မၤလိန့ၢ်က့ၤတၢ်မ့ၢ်တၢ်တီ, သုမ့ၢ်တမၤလိတၢ်မ့ၢ်တၢ်တီဘၣ်န့ၣ် အဝဲန့ၣ်သုထံသုကီၢ်အိၣ်တသ့ဘၣ်လ့ၤတက့ၤ, လီၢ်ခံကတၢၢ်န့ၣ် သုချံသုသၣ် သုစၢၤသုသွဲၣ် ကလီၤတူာ်လီၤဖျ့, ယအဲၣ်ဒိးတဲဟူဘၣ်က့ၤ ယပှၤကလုာ်ဒ်န့ၣ်လီၤ. အဃိန့ၣ် ခဲအံၤ ယဆိကမိၣ်သး ယတအဲၣ်ဒိးတဲဆါတၢ်ဘၣ် ပှၤဟဲ comment အံၤ ယပှၤထီၣ်ဆဲးဆ့လီၤတၢ်လၢယၤအံၤ, မၤသးကၢ်သိးဒီးပှၤဆဲးတိပြူထီၣ်တၢၢ်ဒံးလီၤ. အခဲအံၤ ပတၢ်လဲၤကျဲနီၤ, အဝဲန့ၣ် ပှၤလၢအမၤဟးဂီၤဝဲဒၣ် ကီၢ်ပယီၤထံရူၢ်ကီၢ်သဲးအအၢကတၢၢ်န့ၣ် နေဝင်း စောမောင်, သန်းရွှေ, သန်းရွှေ, မင်းအောင်လှိုင်, အခဲအံၤ မင်းအောင်လှိုင်အံၤ အဂံၢ်တအိၣ်လၢၤဘၣ်. သုဘၣ်သ့ၣ်ညါနီၤ, ဟဲ comment တၢ် ယကတဲဒီးကဟဲထီၣ်ဆးကျးဒၣ်လီၤ တၢ်အံၤ အဂံၢ်တအိၣ်လၢၤဘၣ်. အခဲအံၤ ကၠီဖၠူးစ့ၣ်ကါမတၤရၢန့ၣ် AA ဒၢးလၢာ်ပျီလံ. အဃိန့ၣ် နဲနကလဲၤမၤ federal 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 န့ၣ် ကလဲၤမၤ ကလဲၣ်ခီလဲၣ်. အဃိန့ၣ် ခဲအံၤန့ၣ် နကဘၣ်ဒုးလီၤပှီၢ်က့ၤ ပယီၤမီၢ်စိရိၤဝဲ နကဘၣ်သူၣ်ထီၣ်က့ၤကီၢ်သူလ့ၤ နၢ်ပၢၢ်အီၤဒၣ်က့ၤ နကဘၣ်သူၣ်ထီၣ်က့ၤကီၢ်သူလ့ၤ, ကီၢ်သူလ့ၤ, မိၢ်ပၢ်ဖံဖုယၢၤပာ်ဝဲအမံၤလၢကီၢ်သူလ့ၤ, တမ့ၢ်ကီၢ်ပယီၤကီၢ်သူလ့ၤ ကၢ်သိးကၠီတီနံမတၤသ့ၣ် မၤဝဲဘၣ်. အဲၣ်ဒိးတဲသု, ကွဲၤထူဝ့န့ၣ် ကဲပယီၤတစိၢ်, တမ့ၢ်ခဲအံၤဘၣ်. ယအဲၣ်ဒိးတဲသု, ပှၤလၢမၤဟးဂီၤဝဲဒၣ် ကညီအထံရူၢ်ကီၢ်သဲး အအၢကတၢၢ် အဒိၣ်ကတၢၢ်န့ၣ် ကွဲၤထူဝ့လီၤ. ယအဲၣ်ဒိးတဲသုရှဲရှဲလီၤ. ဆိကမိၣ်သးယတတဲ တၢ်လၢ ထီၣ်ဆှံထီၣ်ဒ့ဘၣ်, သုမၤယၤကအံၤဒုး ယကိၢ်လိာ်ထီၣ်ဝဲဒၣ်ရဲၣ်လီၤ. အဃိန့ၣ် နီၣ်ဂံၢ်တၢန့ၣ် ပှၤလၢအမၤဟးဂီၤ အဝဲန့ၣ်တမၤဟးဂီၤဘၣ်, သနာ်က့န့ၣ် အဲၣ်ဒိးမၤသကိးတၢ်ဒီးပယီၤ, တၢ်လၢ KNU န့ၣ် အလီၤပှီၤကွံာ်အဝီပှဲၤဝီလဲၣ် သုသ့ၣ်ညါ စးဖိသ့ၣ်န့ၣ် အဲၣ်ဒိးမၤသကိးတၢ်ဒီးပယီၤလီၤ. အဃိန့ၣ် အဲကလံးကဟ့ၣ်လီၤ ပှၤကညီကီၢ်လီၤဆီဆီန့ၣ် အဝဲဘၣ်စဲလီၤ စုမုၢ်ကျၢၤမးတဟဲက့ၤစဲလီၤဝဲဘၣ်. အိၣ်ဒီး အီၣ်ဆၣ်မၤလၢ ပီၣ်လဲၣ်ပူၤလၢအဝဲကၠီဒုန့ၣ် အဝဲသ့ၣ်မၤဖီဒံးယၤ မၤမတၤဒ်လဲၣ်. အဃိန့ၣ် အဝဲတဲကဒါဃီဝဲလၢ ပဝဲပကမၤကအီၣ် ပကအိၣ်ဃုာ်အီၣ်ဃုာ် ပကမၤဃုာ်အီၣ်ဃုာ်တၢ်ဒီးပယီၤလီၤ. အဃိန့ၣ် ဖဲဘၣ်န့ၣ်န့ၣ် အဝဲကဲအိၣ်ကထးဒီး KNU အိၣ်ကထးဆိကတၢၢ်တဂၤ, အဝဲကဲအိၣ်ကထးဒီး ကဲအိၣ်ကထးဒီး တုၤလၢအဝဲတဲယါန့ၣ်ဘျီ ပှၤဂၤန့ၣ် တန့ၢ်ဘၣ် စဲးလီၤတသ့လၢၤဒီး စဲးလီၤတသ့ဘၣ်ဘျီ တၢ်ဂ့ၢ်န့ၣ်ပာ်လၢ်ဖဲဘၣ်န့ၣ်, အဃိန့ၣ် ယအဲၣ်ဒိးတဲဟူဘၣ် မ့ၢ်အီၤလဲၣ် အထွံၣ်မီၤကဲဖိတခါအံၤ အဃိန့ၣ် ပှၤကဲတရၢအံၤတကျိၤဘၣ်, သုမ့ၢ်တိၢ်ဒီးယၤလၢမဲာ်တကိးမဲာ်ဒုး တၢ်တဂ့ၤလၢသုဂီၢ်နီတစဲးဘၣ်. အဃိန့ၣ် ယအဲၣ်ဒိးရှင်းပြသုန့ၣ်, အဃိန့ၣ် ယအဲၣ်ဒိးတဲဒ်အံၤလီၤ. ပမ့ၢ်သ့ၣ်ညါလီၤသးလၢပှၤကညီန့ၣ် မၤပှၤကညီတၢ်မၤ, တဘၣ်မၤဒုၣ်ဒါတၢ်မၤတဂ့ၤ. အခဲအံၤန့ၣ် ပှၤကညီဖိတရၢတသ့ၣ်ညါလီၤသးလၢပှၤကညီဖိဘၣ်န့ၣ် မၤဒုၣ်ဒါတၢ်မၤခဲလၢာ် ပစံးသ့လီၤ. ပှၤတတီတလိၤဘၣ် ခဲလၢာ် ဃၣ်ဃၣ်ပစံးသ့လီၤ. ပှၤတီပှၤလိၤအိၣ်လၢအဂၤလီၤ. ပှၤလၢအပာ်တီပာ်လိၤသး သနာ်က့န့ၣ် ပှၤဟီၣ်ခိၣ်ဖိအတီလိၤတအိၣ်နီတဂၤဘၣ်. အိၣ်ဒၣ်လၢပှၤပာ်တီပာ်လိၤသး, အိၣ်ဒၣ်လၢအဂၤလီၤ လၢအဆံးတအိၣ်ဘၣ်. သုသ့ၣ်ညါ အခဲအံၤန့ၣ် တၢ်လံၣ်တၢ်လီန့ၣ်ပာ်ဝဲလၢ တၢ်မ့ၢ်တၢ်တီလီၤ. အခဲအံၤနကတိၤတၢ်မ့ၢ်တၢ်တီန့ၣ် ပှၤကနၣ်တဘူၣ်ဘၣ်. ပှၤမၤဟးဂီၤ KNU အတၢ်ရဲၣ်တၢ်ကျဲၤ KNU အတၢ်လီၤပှီၢ်အံၤန့ၣ် နီၣ်ဂံၢ်တၢန့ၣ် ဆၣ်ဖိသ့ၣ်, နီၣ်ဂံၢ်ခံန့ၣ် ဟဲထၢၣ်သၣ်မှ့ ကတဲသု, ယတတဲသုခူၣ်န့ၢ်သဲၣ်ကရံၣ်လၢၤဘၣ်. နီၣ်ဂံၢ်သၢန့ၣ် ဖုမူတူ, နီၣ်ဂံၢ်လွံၢ်န့ၣ် ကွဲၤထူဝ့အၢကတၢၢ်လီၤ. သုမ့ၢ်တနာ်သုခိးကွၢ်, သုမ့ၢ်အိၣ်တတီတလိၤဘၣ်ဒ်အံၤန့ၣ် ပှၤကညီဖိသ့ၣ် သုမ့ၢ်တသ့ၣ်ညါတၢ်တီတၢ်လိၤဘၣ်န့ၣ် လီၢ်ခံကတၢၢ်သု ကီၢ်ပယီၤပူၤ သုကအိၣ်က့ၤသုချံလဲၣ်, ကအိၣ်က့ၤလၢကစၢၢ်ဂ့ၢ်ထံးလီၤ. နံၣ်2026အပူၤဝံၤ သုထံၣ်ဘၣ်လီၤ. မ့ၢ်အိၣ်ဒ်သိးဝံသ့ၣ်တဖၣ်အတဲပာ်ဝဲ ဒီးကစၢ်ယွၤအတၢ်ကတဲာ်ကတီၤ, ပှၤမ့ၢ်တပီၢ်ယၢ်လီၤသးဘၣ်ဒုး, မ့ၢ်ပီၢ်ယၢ်လီၤသးဒုးကအိၣ်မး, မ့ၢ်တပီၢ်ယၢ်လီၤသး မ့ၢ်လဲၤတအၢတခံး, တယူၤတပျၢ်ယါဒုး ဒၢးသ့ၣ်ဒၢးဆီ, ဒၢးဘီၣ်သိၣ်ယါဒုး ကွၢ်ဒီး ခါဆူညါ သုပှၤကလုာ် သုစၢၤသုသွဲၣ်, ယဲယစၢၤယသွဲၣ်ယတကိၢ်ဘၣ်, အိၣ်လၢကီၢ်ချၢလၢာ်လံ. ယစၢၤယသွဲၣ်အိၣ်လၢကီၢ်ချၢတဂၤဒီးဟံၣ်တဃီ တဂၤဒီးဟံၣ်တဃီ, အ့စ့လီၤ. ပကဲဖုထြၢၣ်ပျဲၢ် မုၢ်တံၢ် ပဝဲဒၣ်ပမ့ၢ်တဂဲၤ ပမ့ၢ်တမၤထံရူၢ်ကီၢ်သဲးဒီး ပမ့ၢ်တမၤတၢ်ပၢၢ်ဆၢဘၣ်န့ၣ် ပအိၣ်သ့အီၣ်သ့တကဲဘၣ်, ယအဲၣ်ဒိးတဲ ပအိၣ်သ့အီၣ်သ့တကဲတကီ ပတဘၣ်ဖံးဘၣ်မၤနီၢ်ဆိဘၣ် ပအီၣ်သ့လီၤ. ခဲမးပှၤကိးဟ့ၣ်ပှၤ retire နီၢ်ဆိဒံး, ပတယံၤဘၣ်. Retire နအီၣ်သ့ဧါ နမၤသ့ဧါ, တလါဃုဘီဘျဲၣ်ပတအီၣ်ဘၣ်ဝဲ, ပမၤလၢတလါသၢမၢလွံၢ်မၢလီၤ. ကစၢ်ကနၣ်သးဂံၢ်အိၣ်ဘါအိၣ်ဒံးယၤအံၤ, အဃိန့ၣ် ပဝဲဒၣ်ပတအီၣ် retire ဘၣ် တဒ်သိးဒီး အဝဲဒၣ် ပှၤတဲဘၣ်. အဃိန့ၣ် ကၠီၤလီၤအဲၣ်ဖီတဂၤန့ၣ် တဲဝဲဒၣ်လၢ ယအီၣ် retire မတၤ retire မ့ၢ်တနာ်ဟဲလၢယဟံၣ်, ဝဲပဟံၣ်ရဲၣ်အံၤအပှ့ၤတိၤလံ, ပအိၣ်အ့စ့စ့လီၤ, ပအိၣ်လၢဟံၣ်ပူၤလီၤ, ပအိၣ်ကစၢ်ဟံၣ်လီၤ ပတအိၣ်ပှၤဟံၣ်ဘၣ်. အဃိန့ၣ် အဝဲသ့ၣ်န့ၣ် မ့ၢ်အဟံၣ်ပှ့ၤတိၤလံဧါ, မ့ၢ်အဟံၣ်အိၣ်စ့ၢ်ကီးဧါ, မ့ၢ်အိၣ်လၢဖးရမဲာ်လီၤ. အဃိန့ၣ် ပဒွးတဘၣ်ဘၣ်. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. ဆိကမိၣ်သးယတဆဲးဆူၣ်ထီၣ်ယကလုၢ်ဘၣ်အံၤနၤ တၢ်အံၤ တၢ်တခါအံၤဒၣ် ကွၢ်တၢ်မ့ၢ်ထံ ပှၤကညီဖိသ့ၣ်, မဲာ်ဘျီၣ်နၢ်တအၢလၢၤတဂ့ၤ, အခဲသုလဲၤတၢ်ကၢ်သိးပှၤမဲာ်ဘျီၣ်နၢ်တအၢလီၤ. KNU န့ၣ် အတၢ်ဘၣ်အီၤအကိာ်ဖးဃံးညါ, အဃိန့ၣ်မ့ၢ်တပျီၢ်သးဘၣ်န့ၣ် သုဘၣ်ကွၢ်ဖဲ အဝဲသ့ၣ် KK တၢ KK ဖးရၢန့ၣ် ဘံဘူစှၤသၢလီၤသးကယၢ်ပာ်နာ်က့န့ၣ် အဝဲသ့ၣ် ထုးဝဲထီၣ်လီၤက့ၤသး, ကီၤလၤသူတဂၤန့ၣ်ထုးထီၣ်, ပှၤထုးထီၣ်ကွဲၤထူဝဲဝးတထုးထီၣ်, ဒိတၢ်ဂီၤတဘ့ၣ်ဃီဒီး မၤတၢ်တပူၤဃီဒီး တထုးထီၣ်လီၤသး. အဃိန့ၣ် ပှၤတတီတလိၤသ့ၣ်တဖၣ်အံၤ သုမ့ၢ်ပိာ်ခံဒီး ပိာ်ဒီး လီၢ်ခံကတၢၢ်ဒုး နာ်က့တၢ်ပှၤသးပှၢ်တဲကိၤဝဲက့ၤ, တဲပာ်ဝဲက့ၤ, ကညီမိၢ်ဖိကဒိၣ်စိဒိၣ်စိလၢယွၤအဒိၣ်အဃိလီၤ. ပှၤလၢအကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ်မ့ၢ်ဒၣ်ပှၤစှၤဒံစှၤဂၤလီၤ. ဝံသ့ၣ်တဖၣ်နာ်က့တဲဝဲဒ်န့ၣ်လီၤ. ပှၤကညီဖိလၢကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် သၢပူတပူတအိၣ်ဘၣ်. အဃိန့ၣ် ထံကီၢ် ပမ့ၢ်တဲလၢထံရူၢ်ကီၢ်သဲးတပၤ ထံကီၢ်လၢအမၤန့ၢ်က့ၤ တၢ်သဘျ့န့ၣ် ပှၤကညီနီၣ်ဂံၢ်စှၤကီၢ်ဖိန့ၣ် အိၣ်တဘျုးဘ့ၣ်. အဃိန့ၣ် အဘူးကတၢၢ်ဖဲယကတဲပၠးသုဖဲ နီၣ်ဝ့လီၤ. နီၣ်ဝ့ပှၤကညီအိၣ်ခံကကွဲၢ်ဘျဲၣ်လဲၣ် မၤန့ၢ်ထံကီၢ်လီၤတံၢ်လီၤဆဲး, ကီၢ်ဒံးတဘျုးဘ့ၣ်ဒံး ပှၤကညီအိၣ်လၢအကလီၢ်ပူၤ မၤန့ၢ်က့ၤထံကီၢ်န့ၣ်, အဃိန့ၣ် ပှၤကညီဖိသ့ၣ် ကၠီၣ်မဲာ်ကၠီၣ်နါ အဃိန့ၣ် ပတၢ်လဲၤခီဖျိအံၤ တနံၣ်ဘၣ်တနံၣ် တနံၣ်ဘၣ်တနံၣ် ကစၢ်ယွၤဆှၢခီဖျိပှၤအံၤ, ကစၢ်ယွၤဆှၢခီဖျိပှၤ တနံၣ်ဘၣ်တနံၣ် တနံၣ်ဘၣ်တနံၣ် ကစၢ်ယွၤအိးထီၣ်န့ၢ်ပကျဲ, ပဟဲဘၣ်တုၤလၢထံချၢကီၢ်ချၢ ကွၢ်ကဒါက့ၤပလီၢ်ခံ မၤလိန့ၢ်က့ၤတၢ်, ပဟဲလၢထံချၢကီၢ်ချၢဒ်လဲၣ် ပအိၣ်လၢပကီၢ်ပူၤန့ၣ် ဆၢကတီၢ်ခါဒ်ဒ်လဲၣ်, မၤလိန့ၢ်က့ၤတၢ်တၢ်သ့ၣ်တဖၣ်န့ၣ် ပဟဲဘၣ်လၢကီၢ်ချၢ လၢပှဲၤဒီးတၢ်သဘျ့အံၤန့ၣ် မ့တမ့ၢ်လၢကစၢ်ယွၤတၢ်ကတဲာ်ကတီၤဘၣ်န့ၣ် နဟဲတသ့နီတဘျီဘၣ်, နဟဲတတုၤဘၣ်. အဃိန့ၣ် နာ်ယွၤသုကစၢ်, ယအဲၣ်ဒိးတဲဒ်န့ၣ်, အိၣ်တီအိၣ်လိၤ, မၤတီမၤလိၤ, လၢပျၢၤန့ၣ် ပှၤသးပှၢ်တဲကိၤဝဲဒ်လဲၣ်, ပတီန့ၣ်ပအီၣ်တလၢာ်ဘၣ်, ပဘျၣ်န့ၣ်ပအီၣ်တလၢဘၣ်. ခဲအံၤတမ့ၢ်လၢၤဒ်န့ၣ်ဘၣ်. ခဲအံၤန့ၣ် ပတီန့ၣ်ပအီၣ်တလၢဘၣ်, ပဘျၣ်န့ၣ်ပအီၣ်တလၢာ်ဘၣ်, အိၣ်ဒီဒူၣ်နီၤ. အဃိန့ၣ် တဲလၢအဂ့ၢ်တမုာ်ဘၣ်. ပှၤဖီၣ်ဆါအီၣ်ပှၤကလံၤ ပှၤကမီ ပှၤသူၣ်ပှၤသး ပှၤမဲာ်ချံမဲာ်သၣ် ဒံၣ်ကျိၣ်ဒံၣ်ချံ တၢ်သ့ၣ်တဖၣ်န့ၣ် ကီၢ်ပယီၤပူၤအံၤ သုမ့ၢ်တနာ် ဖုထြၢၣ်မ့ၢ်တနုာ်လီၤ မၤရှဲမၤပျီဝံၤတၢ်သ့ၣ်တဖၣ်အံၤဘၣ်န့ၣ် အဝဲပျီၢ်သုသး, သုဒံၣ်သုဖိသုဖိသုလံၤကလီၤမၢ်အါထီၣ်ကွ့ၢ်ကွ့ၢ်. ဘၣ်မနုၤယဘၣ်တဲဒ်န့ၣ်လဲၣ်, ခူပူၤဝ့ၢ်ပူၤ ဖိသၣ်လီၤမၢ်ဒီဒူၣ်, တုၤဒၣ်လဲာ်လၢပှၤနီၢ်တပျိၤနီၢ်တဘျ့လီၤမၢ်ဒီဒူၣ်, ပှၤဆါအီၣ်ပှၤကလ့ၢ်ပှၤကမီ အဃိန့ၣ် ပှၤဆါအီၣ်ပှၤကလ့ၢ်ပှၤကမီနာ်က့ ဘၣ်တဘၣ်န့ၣ် အခဲအံၤန့ၣ် အာဏာရှင် ဂီၢ်ဒၣ် မင်းအောင်လှိုင် ဒီး ပှၤလီၤမၢ်ဒီးပှၤက့ၤပူၣ်လီၤဖဲ မင်းအောင်လှိုင် ခိၣ်န့ၣ်လီၤ. ပှၤပလီၤမၢ်ဒီးပှၤက့ၤပူၣ်လီၤဖဲန့ၣ်လီၤ. တၢ်အဝဲမၤက့ၤဒီး အဃိန့ၣ် န့ၢ်ဂံၢ်ကန့ၣ် တၢ်လၢတၢ်အၢတၢ်သီန့ၣ် အဃိန့ၣ် ယအဲၣ်ဒိးတဲ ဟူဘၣ် ပှၤကညီဖိခဲလၢာ် အိၣ်တီအိၣ်လိၤ ပာ်တီပာ်လိၤက့ၤသုသး, ပမ့ၢ်တတီတလိၤဘၣ်ဆၣ်သနာ်က့န့ၣ် ပမ့ၢ်ပာ်တီပာ်လိၤပသးန့ၣ် ကစၢ်ယွၤ အုၣ်ခီၣ်ပှၤလီၤ. ကစၢ်ယွၤဒုးပူၤဒုးဖျဲးပှၤဒီးတၢ်ကီတၢ်ခဲလီၤ. ကစၢ်ယွၤတဒုးလီၤမၢ်ပှၤလၢတၢ်ကလီကလီဘၣ်. အဃိန့ၣ် ယအဲၣ်ဒိးတဲ ဟူဘၣ်ယပှၤကလုာ်န့ၣ်လီၤ. အဃိန့ၣ် ယရှဲပၠးသုဝံၤလံနီၤ, မုၢ်ကတၢ်တခါန့ၣ် ပှၤလၢအမၤဟးဂီၤဝဲဒၣ်ကီၢ်ပယီၤ ပယီၤထံရူၢ်ကီၢ်သဲးန့ၣ် ပှၤတၢန့ၣ် နေဝင်း, ခံန့ၣ် စောမောင်, သၢန့ၣ် သန်းရွှေ, သၢန့ၣ် သန်းရွှေ, လွံၢ်န့ၣ် သ့ၣ်စ့မီၤအံၤမတၤသ့ၣ် သးရွှ့မီၤအံၤ ခံညိၣ်မတၤဒီးမ့ၢ်နီၤ, အပှၤလွံၢ်ဖုတဖုန့ၣ်, ယဲၢ်န့ၣ် အမ့ၢ်အီၤလဲၣ် အအၢကတၢၢ်လီၤ မ့ၢ်အီၤလဲၣ်, မဟးဂီၤဝဲဒၣ်ကညီအထံရူၢ် ကီၢ်ပယီၤထံရူၢ်ကီၢ်သဲးတုၤပၢၢ်လၢ ထံဂုၤကီၢ်ဂၤ ထုးထီၣ်ဖးဝရၣ် လၢအတၢ်ကဖီၣ်, ဘၣ်မတၤလဲၣ် သွံၣ်လီၤလူလၢ တအိၣ်ဒီးအတၢ်ဒဲးဘးဘၣ်န့ၣ် အတၢ်က့ၤဘၣ်က့ၤအီၤသ့လီၤ. အဃိန့ၣ် ဟးကွံာ်လီၤတၢ်လၢကလုာ်ဒူၣ်ဖိကျါ အကစၢ်ပှၤကလုာ်ကျါ, အဃိဒု မၤသံမၤဝီဝဲဒၣ်အံၤ, အဝဲန့ၣ် ပှၤသူၣ်က့သးပှၢ်ဒီးပတဲလၢၤဘၣ် ပှၤဖိသၣ် 3 လါ 4 လါ တနံၣ်ခံနံၣ်တရၢန့ၣ် အဝဲန့ၣ်လ့ၤတက့ၤ အတၢ်ဒဲးဘးတအိၣ်နီတစဲး အဃိန့ၣ် အဃိန့ၣ်ဒ်န့ၣ်စ့ၢ်ကီး ပဝဲ KNU န့ၣ် လၢခံလၢပျၢၤ ပဝဲရဲၣ်ပအိၣ်ဘၣ်လၢ KNU ပူၤ ပသ့ၣ်ညါ နထိၣ်သတြီၤက့ၤတၢ်ကယီကယီန့ၣ် ကွၢ်ဒိၣ်မး, အကဲက့ၤသးလၢ ပယီၤန့ၣ် နဲၣ်ကျဲပှၤကညီပိာ်ခွါလီၤ. အဃိန့ၣ် ပမၤလါပျၢ်ကယံာ်လါယၤ အကဲထီၣ်သးန့ၣ်, အဃိန့ၣ် ပပှၤကညီန့ၣ် ပိာ်ကမၣ်ဝဲဒၣ်ကျဲဝဲအံၤန့ၣ် တမ့ၢ်ခဲခဲဘၣ်. လၢဟဲထၢၣ်သးမွဲအစိၤန့ၣ် လၢဟဲထၢၣ်သးမွဲအစိၤတကးဘၣ် လၢ KNU ပၢၢ်ထီၣ်သၢသီသီ အိၣ်ကထါ စးဖိသ့ၣ်န့ၣ် အိၣ်ကထါစးဖိသ့ၣ် KNU ပၢၢ်ထီၣ်န့ၣ် ဘၣ်တၢ်ဒုးအိၣ်ထီၣ်ဖဲ 1947 အဃိန့ၣ် ပှၤကညီဖိသ့ၣ်ဧၢ, ကၠီၣ်မဲာ်ကၠီၣ်နါ ပျီၢ်သူၣ်ပျီၢ်သး ဒၢးကသ့ၣ်ဒၢးကဆီ ဒၢးဘီၣ်သိၣ်လၢအါတဂ့ၤ, ဖးကျံအ့ၣ်တွံၢ်လီၤသုလၢအကသွံပူၤလၢာ်လံ. ယအဲၣ်ဒိးတဲသု, ဖးကျံန့ၣ်အဂံၢ်တအိၣ်လၢၤဘၣ်. ဖးကျံအ့ၣ်တွံၢ်လီၤသုလၢာ်လံ. သုမ့ၢ်လဲၤတၢ်ဒ်အံၤန့ၣ် လီၢ်ခံကတၢၢ်န့ၣ် သုလဲၤလဲၤသုကလီၤမၢ်လီၤ. အဝဲန့ၣ် ပတဲလီၢ်တအိၣ်လၢၤဘၣ်. သုလဲၤလဲၤသုကလီၤမၢ်လီၤ. အဲၣ်ဒိးတဲသုဒ်န့ၣ်လီၤ. အဃိန့ၣ် တဲဒၣ်ကထီတစဲး ယပာ်တုၤထဲလီၤ. ပကဆဲးတဲက့ၤဒီးလၢခံလၢခံဒီး, အခဲအံၤန့ၣ် ပကသူၣ်ထီၣ်ကဒါက့ၤဝဲဒၣ် ကီၢ်သူလ့ၤ, ပသူၣ်ထီၣ်ဆီလီၤပကီၢ်သူလ့ၤ, ပကသူၣ်ထီၣ်သကိးက့ၤကီၢ်သူလ့ၤ, ဒ်မိၢ်ပၢ်ဖံဖုလၢပျၢၤ စံးတ့ၢ်ပာ် ယၢၤတ့ၢ်ပာ်ဝဲအမံၤ ကီၢ်သူလ့ၤန့ၣ်, ပနီၢ်ဆံးခါန့ၣ် ပနၢ်ဟူဘၣ်ကီၢ်သူလ့ၤ ပနီၢ်ဆံးခါန့ၣ် ပနၢ်ဟူဘၣ်ကီၢ်သူလ့ၤ, ဒီးကီၢ်ခိၣ်စီၤဘၣ်အူကၠံ, ဝဲကၠီဒုန့ၣ် လၢညါပှၤတသူခရံာ်ဘၣ် ပှၤသူဝဲလၢကီၢ်ခိၣ်စီၤဘၣ်အူကၠံ ကရံၣ်ဒံၣ်ဖိ, ကီၢ်ခိၣ်စီၤဘၣ်အူကၠံအခိၣ်ဂီၤတဖျၢၣ်တဖျၢၣ်, အဝဲန့ၣ် သုးခိၣ်သုးနၢ်သုးသရၣ်သမါသ့ၣ်တဖၣ်န့ၣ် ပှၤဟ့ၣ်လီၤဂာ်အဝဲသ့ၣ်, ဘၣ်မနုၤလဲၣ် ယဲယကွၢ်ဂ့ၤဒီး ယလဲၤထီၣ်ကၠိ ယလဲၤတၢ်, ယလဲၤဆဲးလၢ ယဆ့ကၤလိၤ, သရၣ်ကၠိခိၣ်ထံၣ် သရၣ်ကၠိခိၣ်မၢယဟဲက့ၤပာ်ခူသူၣ်ဆဲးဆ့, အဃိန့ၣ် အဝဲပရၢဝဲဒၣ်လၢယမိၢ်န့ၣ်, မ့ၢ်ပာ်မ့ၢ်ဂ့ၤတၢ်သ့ၣ်တဖၣ်န့ၣ်, ဖိသၣ်ဟးကၠီၤပယီၤ မ့ၢ်ထံၣ်ချုးန့ၣ်ဒုးလၢ, အဃိန့ၣ် အခဲအံၤန့ၣ် ပကီၢ်ခိၣ်စီၤဘၣ်အူကၠံန့ၣ် စးထီၣ်ဒါလီၤကီၢ်သူလ့ၤန့ၣ်, တုၤက့ၤလၢခံအဝဲသံဝံၤလီၢ်ခံန့ၣ် ကီၢ်သူလ့ၤလီၤမၢ်လီၤ. တၢ်တအိၣ်လၢၤဘၣ်. အဃိန့ၣ် လၢခံန့ၣ် ထီထီလီၤလီၤ ထီထီလီၤလီၤလီၤ ပှၤကညီဖိအံၤ က့ၤလီၤတဒူၣ်ဝံၤတဒူၣ် တဒူၣ်ဝံၤတဒူၣ် တဒူၣ်ဝံၤတဒူၣ်, က့ၤလီၤက့ၤလီၤအိၣ် ကနၣ်တလိၤညါဟးက့ၤထီၣ်ကဒါ, ဆၢကတီၢ်ခဲအံၤနၤကစၢ်န့ၣ်ယလီၤ, က့ၤလၢပယီၤကျါ, ခီပညီတက့ၤလၢပယီၤကျါ က့ၤလၢ DKBA, က့ၤလၢ PC, က့ၤလၢမတၤ, အ့ၣ်မၤတပ့ၢ်ဘၣ်ဟဲက့ၤဆူ KNU ပူၤအိၣ်က့ၤ ဟဲက့ၤဆူ KTLA အိၣ်က့ၤ အခဲအံၤခဲအံၤန့ၣ် သနာ်က့န့ၣ် တၢ်သ့ၣ်တဖၣ်န့ၣ် တမ့ၢ်ပှၤကညီလၢအဂၢၢ်ကျၢၤ ပဝဲစးထီၣ်လၢပမၤတၢ်ပၢၢ်ဆၢ တုၤလၢမုၢ်မဆါတနံၤညါအံၤ လၢပယီၤကျါန့ၣ်တဲတဂ့ၤ DKBA အီၤဒီး တထၢနုာ်လၢပခိၣ်နူာ်ဘၣ်, PC အီၤ ပတထၢနုာ်လၢပခိၣ်နူာ်ဘၣ်, BGF အီၤ တထၢနုာ်လၢခိၣ်နူာ်ဘၣ်, လၢကက့ၤမၤသကိးတၢ်အဂီၢ် ပဖီၣ်ဃာ်ပကျဲသနူ, ယဲဒုးယဖီၣ်ဃာ်ယကျဲသနူ, မိၢ်ပၢ်ဖံဖုလၢပျၢၤကျဲသနူလီၤ. ယတကဒံကဒါနီတဘျီဘၣ် ယတဒ်သိးပှၤအဂၤ, ပှၤတနီၤနီၤန့ၣ် အဝဲကဒံကဒါ ဖးမုၢ်လီၤ. တနီၤနီၤပှၤခရံာ်ဖိက့ၤဘါက့ၤလၢသီခါ, အဃိန့ၣ်တၢ်တရၢန့ၣ် သနာ်က့ဘၣ်မၤဝဲ, ဘၣ်မနုၤလဲၣ်, ဘၣ်မၤလၢပှဲၤဝဲဒၣ် ကစၢ်ခရံာ်အတၢ်ကတိၤသ့ၣ်တဖၣ် ပှၤလၢသမၢခရံာ်ဒီး ဝံၤလီၤ. ပှၤလၢတသမၢဘၣ်ဒီးဝံၤလီၤမးနီၤ. တဂၤလၢတၢ်ဘူၣ်တၢ်ကၢ်လီၤမး. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အခဲအံၤ ပသူၣ်ထီၣ်ဆီလီၤက့ၤကီၢ်သူလ့ၤ, ပသူၣ်ထီၣ်ဆီလီၤကီၢ်သူလ့ၤခဲအံၤ ပမ့ၢ်ပှၤလၢအဂံၢ်ဆံးဘါစၢ်တဖုဒီး ပှၤကတိၤဒုၣ်ဒွဲၣ်စံးအၢစံးသီပှၤ အကလုာ်ကလုာ် အဃိန့ၣ် လၢသုကတိၤဒုၣ်ဒွဲၣ်စံးအၢတၢ်အဖီခိၣ်န့ၣ် က့ၤကွၢ်ထံလီၤက့ၤ သုနီၢ်ကစၢ်အတၢ်လဲၤကျဲဒီးသုတၢ်ဖံးတၢ်မၤဒီးသုတၢ်လဲၤတၢ်က့ၤ ဒီးသုဖံးတၢ်မၤတၢ်သ့ၣ်တဖၣ်န့ၣ် မ့ၢ်အလိၤလိာ်သးဒီး မိၢ်ပၢ်ဖံဖုအတၢ်စံၣ်စိၤတဲစိၤယဲဧါ, မ့ၢ်အလိၤလိာ်သးဒီး ကစၢ်ယွၤ အတၢ်နဲၣ်ကျဲယဲဧါ, တၢ်လၢကစၢ်ယွၤန့ၣ် အဲၣ်တၢ်တီတၢ်လိၤလီၤ. တအဲၣ်တၢ်တတီတလိၤဘၣ် တအဲၣ်ဘၣ်. ပှၤတတီတလိၤဒီးပှၤအၢပှၤသီဒုး ကစၢ်ယွၤတအဲၣ်နီတစဲးဘၣ်. လီၢ်ခံကတၢၢ်ကစၢ်ယွၤမၤဘျ့အီၤလၢ တၢ်တတီတလိၤဘၣ်လီၤ. အဃိန့ၣ် ယအဲၣ်ဒိးတဲပျီသု ပှၤကညီဖိမုၢ်ဆါတနံၤညါအံၤ နကတိၤတၢ်မ့ၢ်တၢ်တီ ကနၣ်ဝဲတဘူၣ်ဘၣ်. လိဝၤကနၣ်ဝဲတဘူၣ်ဘၣ်. အဝဲန့ၣ် KNU အီၤကနၣ်တဘူၣ်ဘၣ်, DKBA အီၤကနၣ်တဘူၣ်ဘၣ်, PC အီၤကနၣ်တဘူၣ်ဘၣ်, BGF အီၤကနၣ်တဘူၣ်ဘၣ်, KTLA အီၤကနၣ်တဘူၣ်ဘၣ်. ဘၣ်မနုၤလဲၣ်. ပှၤတရၢအံၤန့ၣ် ပှၤနဖဲလၢ်သိဖဲလၢ်လ့ဖဲလၢ်လဲၤလဲၤလီၤ. လဲၤလၢန့ၣ်ထံၣ် လဲၤလၢထံၣ် လဲၤလၢထံၣ် လဲၤလၢထံၣ်, အဃိန့ၣ် တအိၣ်ဒီးတၢ်ပျီၢ်သူၣ်ပျီၢ်သးဘၣ်. ယဲတဘျီညါ ယကတဲတၢ် ယတအါနၢ်ပှၤနီတဂၤဘၣ်. လၢမုၢ်ကၢၤန့ၣ် ပှၤတဂၤမ့ၢ်ထဲမၤထီၣ်ယသွံၣ်ဘၣ်ဒီး ယတတဲက့ၤဘၣ်. အဝဲဟဲမၤထီၣ်ယသွံၣ်ယၤဘျီဒုး ကလၢာ်ထီၣ်ဝဲ, ကလၢာ်ထီၣ်ဒုး အိၣ်ဖျူဒီး တၢ်ဂ့ၢ်တၢ်ကျိၤဖုကစၢၢ်မၤနီၣ်ဃာ် နမၤတနၢၤ, က့ၤလီၤထံၣ်လၢကစၢ်လၢမဲာ်တကိးမဲာ်ဒီး 2015 ယက့ၤလီၤန့ၣ် ယက့ၤတုၤလၢယဖါတံၢ်အိၣ်န့ၣ် လၢဘိၣ်မူကၠိန့ၣ်, ဘိၣ်မူကၠိတသံဒဲးအခါဝဲန့ၣ် ယတဲအီၤ တံၤကၠိနတၢ်အံၤ နကဲထီၣ်ပယီၤလံမး, ပှၤဖိတဂၤနတဲကြီတၢ်တဲယၤ, တဲကြီတၢ်ဝဲလဲၣ် ယတဲအီၤ နမ့ၢ်တကဲထီၣ်ပယီၤ နမါနလဲၤပာ်လၢခိၣ်သၢဖျၢၣ်ဝ့ၢ်ပဘူၣ်ဧါ, အဝဲကနၣ်ထံတၢ်ဃ့, တုၤလီၢ်ခံကတၢၢ်တဲယၤလဲၣ် တဲယၤဒၣ် ခိၣ်နၢ်လၢတၢ်ဖီခိၣ်မၤယါအံၤဒီး ပဘၣ်မၤကန့ၣ်တဲယၤ, ပမ့ၢ်တမၤကါအံၤဘၣ်ဒီး ပှၤဒိသံပှၤလီၤသ့ၣ်, အဃိန့ၣ် တၢ်န့ၣ်လဲၤသးကန့ၣ်, အဃိန့ၣ် ပပာ်ဒ့ၣ်ပာ်ကမၣ်လိာ်သးဒုးတသ့က့ဘၣ်, နာ်က့ ပတဲဒၣ်ဒီး ပှၤလၢအမၤကမၣ်တၢ်တရၢဒီး ပျီၢ်လီၤက့ၤသး အခဲအံၤဒီးတၢ် ပှၤလၢ အမၤကမၣ်တၢ်တဂၤ မၤကမၣ်တၢ်လံဒီး နလဲၤပိာ်ခံရုရုဘျီဒီး နကမၤဝဲအါထီၣ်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 ဘျီ မၤယါလီၤ. န KNU ကဲထီၣ်ဝဲဒၣ်လၢ mafia gang န့ၣ် ကဲထီၣ်ဝဲလၢ terrorist gang န့ၣ် အခဲအံၤဒၣ် လၢမုၢ်ကီၢ်ယတဲလံဒီး ဗမာလမ်းပြ ကရင်လမ်းရ ပယီၤမၤသံမၤဝီတၢ်ဒီး နလဲၤမၤသံမၤဝီတၢ်ယံၤ, နပှၤကလုာ်နကဘၣ်အုၣ်ခီၣ်, နကဘၣ်သိၣ်က့ၤသီက့ၤ, နကဘၣ်ဟံးဂ့ၢ်ဟံးဝီ, နကဘၣ်ဝဲကၠီၤဒုဒီး မၤသံကွံာ်, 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 ပပှၤကညီဖိမၤသံလိာ်သးလၢာ်တစှၤလံဒီး အဃိန့ၣ် နဒုၣ်ဒါမၤသံပှၤတနီၤ နကစၢ်မၤသံပှၤတနီၤဘျီ, ယမၤဒ်လီၤ. နကဲထီၣ်ပှၤအၢပှၤသီအဃိန့ၣ် နမၤတၢ်, နမၤတၢ်လၢ, နမၤတၢ်ကမၣ်လၢတၢ်ဒဲးဘးတအိၣ်ဘၣ်, နဘၣ်ဒဲးဘးက့ၤဝဲ တဆီဝံၤတဆီ တဆီဝံၤတဆီန့ၣ်, အဃိန့ၣ် အခဲအံၤပကသူၣ်ထီၣ်ဆီလီၤဒီးကီၢ်သူလ့ၤဒီး ကတိၤအၢကတိၤသီ ကတိၤတရီတပါ, ပှၤကဒိတၢ်ဂီၤခိၣ်ဒီး ပှၤအဲၣ်ဒိးဒူဖိတဝီဖိဒီး ထံဖိကီၢ်ဖိဒီး အဲၣ်ဒိးဒိတၢ်ဂီၤခိၣ်ဒီး အဝဲသ့ၣ်ထဲလူၤပ့ၤလူၤပ့ၤဒီးဝဲဒီး တဲပျံၤတဲဖုး မၤပျံၤမၤဖုး ဖီၣ်, ဖီၣ်ပှၤ, သုမၤမတၤဒုအခီပညီကန့ၣ်လဲၣ် ပှၤကညီဖိသ့ၣ်နီၤ, ပျီလီၤက့ၤသုသး, ပှၤလၢအကဲ KNU, KNU န့ၣ် ပသ့ၣ်ညါ, တၢ်ကရၢကရိဖုဝဲန့ၣ်လီၤပှီၤ အဆီတဖၣ်အဆီ ဆီတဖၣ်ဆီ, ကရၢဝဲန့ၣ်လီၤပှီၤအဆီတဖၣ်အဆီ ယတဲမုၢ်ကၢၤသုနၢ်ဟူဘၣ် ဆၣ်ဖိသ့ၣ်ဝံၤ ဟဲဒၢသၣ်မှ့, KNU လီၤပှီၤ, အဃိန့ၣ်လၢ ပှၤစးထီၣ်မၤ ပနၢ်မးပျ့ခါယၣ်စဲန့ၣ် ယကွၢ်ဃီၤတၢ်ဝဲအံၤန့ၣ် ပှၤကသိၣ်ဝဲသ့ၣ်ဒ်သိးဒီး စံလံခး အသိၣ် ထးနံၤတၢ်ပၢၢ်ဆၢန့ၣ် လဲၤန့ၢ်ဝဲ သရၣ်ဃီန့ၢ်ဝဲလၢ အဝဲကၠီၤဒုဒီး နီၣ်ဝ့ဒီး ပှၤနီၣ်ဝ့ဒီးတၢ် စံလံခးန့ၣ် အဝဲဟ့ၣ်ကူၣ်ဝဲဒီး လၢခံဂ့ၤ ထးနံၤတၢ်ပၢၢ်ဆၢဒီးလီၤဘူၣ်လီၤဘၣ်ဂ့ၤ သုးခိၣ်သုးနၢ် စးထီၣ်လၢသုးခိၣ်အဒိၣ်ကတၢၢ်တဂၤတုၤလၢ သုးရ့ၣ်ခိၣ် ပှၤဟ့ၣ်အီၤတၢ် စိတၢ်ကမီၤပၢၢ်တုၤလၢ ခီပတၢၢ်ခီပနံၣ် ဒီးမုၢ်ကျိၤဝဲၤကွာ် ဝဲကၠီၤဒုဘျီ ယကနၣ်ဃုာ်က့ၤပျဲၢ်ဘီၣ်တချုးလၢၤဘၣ်ဘျီ လၢဟးထီၣ်တနီၤဟးထီၣ်လဲၤ လၢထံဂုၤကီၢ်ဂၤတနီၤလဲၤ လၢလီၢ်ခံကတၢၢ်လီၤ စံလံခးပဒိၣ်ကွၢ်ဃီၤယၢ်ဃီယၢ်ဃီ လူၤဆီလီၤဝဲ တၢ်လီၢ်လၢအဆဲးဆးဒိၣ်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 ရၢန့ၣ်ဘျီ ပာ်လီၤသုတၢ်စုကဝဲၤ အဝဲရၢဘၣ်ပာ်လီၤဝဲတၢ်စုကဝဲၤန့ၣ် ထးနံၤတၢ်ပၢၢ်ဆၢရၢဘၣ်ပာ်လီၤဝဲ သနာ်က့ပှၤကီၤလၤဝါဖိတဖုဃီလီၤ အဝဲကမၤဝဲကီၢ်ပယီၤဒ်အံၤန့ၣ် မၤဝဲတန့ၢ်ဘၣ်န့ၣ် ယထံၣ်လၢထးလံမး အဃိန့ၣ် ယတဲတဘျုးဘျီလံတၢ်ဝဲန့ၣ် မၤဝဲတန့ၢ်ဘၣ်. ဘၣ်မနုၤလၢယဘၣ်တဲလၢမၤဝဲတန့ၢ်ဘၣ်လဲၣ်. ကျီၢ်တဒ်သိးဘၣ်, ကလုာ်ဒူၣ်တဒ်သိးဘၣ်, ပသးဆံးသးဂီၤလီၢ်တအိၣ်ဘၣ်. အဃိန့ၣ် မၤဝဲဒၣ်သုထံၣ်ဧါ, အကဲထီၣ်ဧါ, လီၤပှီၤကဒါလံသုထံၣ်ဧါ. အနီၢ်ကီၢ်ဖဲ မ့ၢ်အီၤလဲၤသ့အနၢ်န့ၣ် ယတဲတဘျီခံဘျီသၢဘျီလံတၢ်ဝဲအံၤ KNU မ့ၢ်ကျိးမ့ၢ်ကျါန့ၣ် declare လီၤအသး သူၣ်ထီၣ်ကီၢ်သူလ့ၤန့ၢ်မုၢ်နီၤလီၤ. သူၣ်ထီၣ်ကီၢ်သူလ့ၤမ့ၢ်ဝံၤလဲၤလၢကီၢ်စၢဖှိၣ်အ့စ့လီၤန့ၣ် တၢ်တကျိးသံ ခဏလေးပျောက်တယ်လေ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. တၢ်မ့ၢ်ကျိးသံန့ၣ် နတဲတၢ်ကဘၣ်တူၢ်လိာ် နတၢ်တဲ, နရဲၣ်နကျဲၤတၢ်ကဘၣ်တူၢ်လိာ်. တၢ်လၢဝၣ်အဘိဝၣ်ဂၤထံ, ပှၤအါဂၤပှၤဝံၤတၢ်, တမ့ၢ်ပှၤတဂၤဝံၤတၢ်တမ့ၢ်ဘၣ်. ဒ်သိးနဖါတံၢ်ကွဲၤထူဝ့န့ၣ် အဝဲကဒိးပၢဒီးဆှၢလီၤအသးလၢ ပယီၤပဒိၣ်စုပူၤန့ၣ်, မၤပယီၤပဒိၣ်တၢ်မၤန့ၣ် တမ့ၢ်ခဲအံၤဘၣ်. ယအဲၣ်ဒိးတဲသု လၢဟဲ နုာ်လီၤတၢ်ပၢၢ်ဆၢကဒဲကအိၣ်န့ၣ် ပှၤန့ၣ်အပၣ်ဒီးပယီၤ, ပယီၤကးလီၤတံၢ်လီၤဆဲး. အဃိန့ၣ် ဘျံးတဝဲၢ်ကီၢ်ရ့ၣ်န့ၣ် တန့ၢ်သးယံၤတၢ်န့ၣ် အဝဲကဖီၣ်ဝဲဒီး ကအိၣ်ဆိးဝဲဒီး ကပၢဝဲပြးဝဲကအီၣ်ဝဲဖဲန့ၣ်လီၤ. ဘၣ်မတၤလဲၣ် ဖဲ အဝဲဒၣ် တၢ်အိၣ်ဖှိၣ် congress ဖဲလဲၣ်တဝီလဲၣ် ယတနီၣ်လၢၤဘၣ်, ယတကိးတဂၤတဲပျးယၤ. ကွဲးထူဝ့အဲၣ်ဒိးထီၣ်လၢ အဝဲဒၣ် ကီၢ်ရ့ၣ်ခိၣ်, ကီၢ်ရ့ၣ်ခိၣ်မ့ၢ်နဲၣ်ရွဲၣ်ခိၣ်ကျၢၢ်ဃီလဲၣ်, ဟီၣ်သံယၢၤသံ, ပှၤအါနၢ်ဒီးပှၤတီၣ်ထီၣ် အနီၢ်ကီၢ်န့ၣ် မ့ၢ်တထီၣ်ဘၣ်လၢၤဘၣ်န့ၣ်မ့ၢ်လီၤ တၢ်တမၤအၢဘၣ်တၢ်ဒီး ပှၤသ့ၣ်တဖၣ်အံၤန့ၣ်, အဃိန့ၣ် သုဘၣ်ဃုသ့ၣ်ညါဂ့ၢ်ကျိၤ, ယဲဒုးယတဲတၢ်ပျီပျီလီၤ, တပျဲပှၤကျဲဘၣ် ဘၣ်မတၤလဲၣ် ယမ့ၢ်တဲသုလိၤလိၤန့ၣ် ယကစၢ်အဲၣ်ဒိးလၢယတဲဒၣ်အံၤ ဆူၣ်ဆူၣ်ကိၤကိၤအံၤ ဖးယံာ်လံ ဂ့ၤထီၣ်က့ၤတၢ်လၢအပူၤကွံာ်သ့ၣ်တဖၣ်, ဘၣ်ဆၣ်သနာ်က့ ယသုးတၢ်ဆၢကတီၢ်, သုတဲတမုာ်ဘၣ် တမုာ်ဘၣ် တမုာ်ဘၣ်, အဃိန့ၣ်ဒီး ယတၢ်ယမ့ၢ်တတဲဘၣ်ဒီး ယကဘၣ်ကိၢ်သးဒီး ယကဘၣ်ဒ်သိးလၢအပူၤကွံာ်တဘျီ, ခီဖျိလၢယတနာ်ကစၢ်ယွၤအကလုၢ်ဘၣ်အဃိန့ၣ် ယဘၣ်တဘျီ, အဝဲန့ၣ် ယအုၣ်ယသးဒီးသုခဲလၢာ်လီၤ. ယဖါတံၢ်န့ၣ် တဲပရၢယမိၢ်န့ၣ်, မၢပှၤတဂၤန့ၣ် အိၣ်တထြူးထြီကါန့ၣ်တဂ့ၤ, အိၣ်တထြူးထြီကါန့ၣ်ဒုး လီၢ်ခံကတၢၢ်အမဲာ်ထံကလီၤ, ကထံၣ်ဘၣ်တၢ်ကီတၢ်ခဲ အမဲာ်ထံကလီၤ, ခဲဝဲလဲၣ်, ပယီၤဒုး ပတပျံၤဒီး, ပာ်သးဆူၣ်တဃီၤဒီး ဆူၣ်တဃီၤဒီးယၤန့ၣ် လီၢ်ခံကတၢၢ်အိၣ်တထြူးထြီပျးယၤဒီးတၢ်ဂီၤမူပယီၤနုာ်လီၤကဝီၤဖီၣ်ဒံး, တတွဲလၢကစၢ်ဘၣ် တွဲလၢ ဖိလမါဟီ လၢဒံၣ်လၢဖိလီၤ ပယီၤကၠီၤလီၤ, မဲာ်ထံလီၤ, အဃိန့ၣ် ခဲအံၤစ့ၢ်ကီး ယဖါတံၢ်တဲပရၢယၤ တဲလီၤ, ဒုးနၢ်ဟူက့ၤနပှၤကလုာ်, လၢတၢ်မ့ၢ်တၢ်တီန့ၣ်, မ့ၢ်ကနၣ်ဒီးကနၣ်ဝဲ မ့ၢ်တကနၣ်ဘၣ်ဒီး လဲၤလဲၤလီၤမၤလီၤ. အဃိန့ၣ် လၢကနၣ်ဝဲတရၢဒီး ကပူၤဖျဲးဒီးတၢ်လီၤမၤလီၤ. အဝဲတဲယၤဒ်န့ၣ်လီၤ. တတဲတဘျီ, မ့ၢ်တဲ, မ့ၢ်ကိးထီၣ်ဖိတဘျီဘျီဒီးတဲလီၤ, ခံဘျီဘျီဒီးတဲလီၤ. အဃိန့ၣ် ယတဲအီၤလၢ January တသီအဂီၢ်န့ၣ် ယကတဲလီၤ. ယကစးထီၣ်တဲလီၤကဒါက့ၤတၢ် တၢ်မ့ၢ်ခုယသး, အဃိန့ၣ် ယအၢၣ်လီၤဒ်န့ၣ်ဒီး ယမ့ၢ်တမၤလၢမၤကွဲးဒုး ယကဘၣ်ဒ်သိးလၢညါတဘျီဒုး မင်္ဂလာပါ, ဟုတ်ကဲ့ ဟုတ်ကဲ့ မင်္ဂလာပါ. အဃိန့ၣ် ပကလဲၤက့ၤဒီးဆူညါတကုာ်ဒီး တၢ်တခါအံၤတဲခွံခွးတၢ်က့ၤလီၢ်ခံက့ၤမဲာ်ညါ, ပကလဲၤက့ၤဒီးလၢကီၢ်သူလ့ၤ, ကီၢ်သူလ့ၤခဲအံၤန့ၣ် ပသူၣ်ထီၣ်ဝဲ ပကဆီလီၤဝဲ ID, ပှၤတနီၤန့ၣ် KNU ဒုးပံးဂၤတၢ် လူၤဖီၣ်ဝဲ, ဒီးဖီၣ်ဝဲဒၣ် အဝဲဒၣ် ယမၢအဖိမုၣ်တဂၤ မ့ၢ်ပျၢ်ဝဲတပျၢ်ဝဲ ယတကးဝဲနီတဘျီဘၣ်, ဖီၣ်ဝဲလၢမဟိဂီၤလံ, အဝဲဒၣ် မၤစၢၤဝဲဒၣ်ကီၢ်သူလ့ၤ ID တုၤလၢယကးဂ့ၤဝဲန့ၣ် တဲဝဲဒၣ်လၢအတၢ်လဲၤထုးထီၣ်ကသံၣ်လၢပယီၤကျါ, ဟံးဂံၢ်ဟံးဝီဝဲလၢတၢ်တရၢန့ၣ် အဃိန့ၣ် ယတဲဃုာ်တမုာ်လၢၤဒီး ဒီးယခွါယၤနဲဒီး ဆဲးသွဲးလိာ်သးဒီးမ့ၢ်အီၤလဲၣ်တဘိယူၢ်ဃီဒီး ဘၣ်မနုၤလၢပှၤတဖီၣ်လီၤ. ကွဲၤထူဝ့ဒီးဆဲးသွဲးလိာ်သးဒီးမ့ၢ်အီၤလဲၣ် တဘိယူၢ်ဃီဒီးဘၣ်မနုၤလၢပှၤတဖီၣ်လီၤ. ပအိၣ်လၢကီၢ်ချၢမးပသ့ၣ်ညါအံၤဒီးတၢ်ရၢန့ၣ် ပှၤအိၣ်လၢကီၢ်ပူၤရၢ အမဲာ်မ့ၢ်ဘျီၣ်နၢ်တအၢတဘၢဘၢန့ၣ်ဒီး သံလီၤတိၤခဲလၢာ်န့ၣ်လီၤ. မၤဘၣ်ဝဲလဲၣ်, ယအဲၣ်ဒိးတဲတၢ်ဖုလဲၣ်. အဃိန့ၣ် ပှၤဂဲၤဒိတၢ်ဝဲတၢ်ပကွၢ်ဃီၤတဘျီန့ၣ် ပသ့ၣ်ညါတကဲလၢၤကဒီး မ့ၢ်ပှၤဂဲၤဒိလၢကျဲဒ်လဲၣ်. ပှၤဂဲၤဒိလၢ ပှၤကမၤလီၤစှၤဂ့ၤနပှၤကလုာ်ဒီး ပှၤကမၤလီၤမၢ်ဂ့ၤနပှၤကလုာ်ဧါ. မ့တမ့ၢ်ပှၤဂဲၤဒိလၢ ပှၤကဒုးန့ၢ်က့ၤနၤတၢ်ခွဲးတၢ်ယာ်တၢ်သဘျ့တၢ်အိၣ်မုာ်ဆိးပၢၤဧါ. အဃိန့ၣ် ပှၤကညီဖိသ့ၣ်ကွၢ်တၢ်မ့ၢ်ထံ အဲၣ်ဒိးမၢလီၤသုယၤန့ၣ် အဃိန့ၣ် ပဝဲဒၣ်ပ KTLA ပကသူၣ်ထီၣ်ကီၢ် ပလိၣ်ဘၣ်မတၤလဲၣ်, လိၣ်ဘၣ်ကညီကီၢ်ခိၣ်အီၤ ကီၢ်သူလ့ၤထံဖိကီၢ်ဖိ ID ခး ပ ပမ့ၢ်သ့ၣ်ညါလီၤပသးလၢယၤ ယမ့ၢ်ကီၢ်သူလ့ၤ ဒီးယကဘၣ်အိၣ်ဒီးယ ID card ဒုး ယခိၣ်ဂီၤဒုး မၤလီၤ. နီၣ်ဂံၢ် 1 ခဲအံၤပခါထီၣ်ခီၣ်ခါတၢတခါ, ခါထီၣ်ခီၣ်ခါတၢတခါ, January 5 သီအဂီၢ်န့ၣ် ပကမၤသီထီၣ်ကဒါက့ၤဝဲဒၣ် အဝဲ တၢ်သဘျ့မုၢ်နံၤ လၢ 1948 January 5 သီန့ၣ် ပခိၣ်ပနၢ် မိၢ်ပၢ်ဖံဖုလၢညါရၢမၤဝဲဒၣ်လၢဝ့ၢ်တကူၣ် လၢအ့စ့ၣ်နီၤ January 5 သီ လၢခံန့ၣ် တၢ်မၤဟူးမၤဝးတဘူၣ်နီတမံၤဘၣ်. အဃိန့ၣ် 2026 အံၤန့ၣ် ပဝဲပကမၤသီထီၣ်က့ၤ ဒီးပတၢၣ်ပီၣ်လီၤပသး ဒီးပရဲၣ်ကျဲၤလီၤ. သနာ်က့ ယဲန့ၣ်ယ ယတဲပာ်ဝဲတၢ်ဒီဒၢဝဲၤကျိၤခိၣ်လၢ က့ၤလီၤမၤလၢကီၢ်ပူၤ, ဒီးအဝဲက့ၤလီၤဒီးဘၣ်ဒီးကလံၤဒီး အဃိန့ၣ် ပှၤတဃဲၤ နာ်က့န့ၣ် ဘၣ်ဃးလၢဘူၣ်ဘါကိတိာ်ခိၣ်ကျၢၢ်အီၤဒုး တဲယၤလၢ ပှၤကမၤလၢစ့ၣ်ဖီ, သနာ်က့ယတထံၣ်ပှၤဖဲးယၤနီတဘ့ၣ်ကံဘၣ်. ဖဲ January 5 သီ ဘၣ်မုၢ်ခီၣ်ထံးပူၤနီၤ, နာ်က့ဒီးယလဲၤတချုးစ့ၢ်ကီးဘၣ်. အဃိန့ၣ် ပကဘိးဘၣ်ရၤလီၤက့ၤတၢ်သဘျ့, ပကမၤသီထီၣ်က့ၤမး, တမ့ၢ်လၢပမၤတၢ်အသီဘၣ်, ပမၤတၢ်လီၢ်လံၤ, ဒီးပဘိးဘၣ်ရၤလီၤက့ၤလီၤ. ပသူၣ်ထီၣ်ကီၢ်သူလ့ၤ, ပတသူၣ်ထီၣ်တၢ်အသီဘၣ်, ကီၢ်သူလ့ၤ, တၢ်အလီၢ်လံၤ, ပမၤသီထီၣ်က့ၤ. တၢ်သဘျ့မုၢ်နံၤ ပတမၤသီထီၣ်တၢ်ဘၣ်, မ့ၢ်တၢ်အလီၢ်လံၤ, တၢ်အလီၢ်လံၤ ပမၤသီထီၣ်က့ၤ, ပဒုးကၠီၣ်ထီၣ်လီၤက့ၤသး မဲာ်ဖိနါဖိ, ဒ်န့ၣ်လီၤ. အဃိန့ၣ် တုၤမ့ၢ်ပသူၣ်ထီၣ်ထံသူၣ်ထီၣ်ကီၢ်လံဒီး ပကဘၣ်သူဝဲဒၣ် ပမၣ်ပိာ်တ့ၢ်, ပယီၤကိးဝဲမၣ်ပိာ်တ့ၢ်, မ့ၢ်ကလီၤဝါကိးဝဲဒၣ် ID မးနီၤ, ခိၣ်ဂီၤ, ပဝဲပှၤကညီဖိအီၤန့ၣ် ခီပညီန့ၣ် လံာ်ပီၣ်ကျဲခိၣ်ဂီၤ, ထံဖိကီၢ်ဖိခိၣ်ဂီၤ, အဃိန့ၣ် မ့ၢ်တၢ်လၢအကါဒိၣ်လၢပထံပကီၢ်အဂီၢ်လီၤ. ဒ်ပမ့ၢ်ပှၤတကလုာ်အသိး ဒ်ပမ့ၢ်ပှၤတကလုာ်အသိးန့ၣ်ဒီး ပကဘၣ်အိၣ်ဒီး ပတၢ်ပနီၣ်, တၢ်စဲပနီၣ်မးနီၤ. တၢ်လၢတၢ်စဲပနီၣ်န့ၣ် မ့ၢ်ဒၣ်ခိၣ်ဂီၤလီၤ. တၢ်စဲပနီၣ်န့ၣ် ကဘၣ်အိၣ်ဒီးပှၤ, မ့ၢ်တအိၣ်ဒီးပှၤဒုး အဝဲန့ၣ်ပမၤတၢ်တသ့. အခဲအံၤပဒုးပယီၤ ပဒုးပယီၤ ပသူပယီၤခိၣ်ဂီၤအဃိန့ၣ် ပယီၤမၤပှၤဖဲမိၢ်သးမၤ, ကတဲသု ခဲအံၤ KNU န့ၣ် အခိၣ်ဂီၤတအိၣ်, အဃိန့ၣ် ဒုးပယီၤလဲၤကူၣ်အဃိန့ၣ် ပယီၤတကျီၤဝဲလဲၤကူၣ်န့ၣ်, ထံဖိကီၢ်ဖိဒီး ကျီၢ်သံပနၢ်သံဖိသၣ်သံဖိသၣ် ထံကီၢ်ပှၤသံကွၢ်ဒီး ဘၣ်မနုၤလၢနမၢမၤသံပှၤတဘၣ်မနုၤလဲၣ်. ပှၤတရၢန့ၣ် ယဒုၣ်ယဒါ, ယထံဖိကီၢ်ဖိထီဒါက့ၤဧါ, ယမ့ၢ်တမၤအီၤဒ်န့ၣ်ဘၣ်, ပှၤတရၢအံၤ မၤတၢထီၣ်တၢလီၤတၢ်တဘိယူၢ်ဃီလီၤ. ဘၣ်မၤလံာ်မၤပျီ မၤဝဲဒ်န့ၣ်. အဃိန့ၣ် ပပှၤကလုာ်ဒီးဘၣ်တူၢ်ဝဲ, နအိၣ်ဝဲဒီးကီၢ်သူလ့ၤခိၣ်ဂီၤခဲအံၤ, ပှၤတဂၤသံနထုးထီၣ်ခိၣ်ဂီၤ, ခံဂၤသံနထုးထီၣ်ခိၣ်ဂီၤ, နလဲၤခ့လီၤပၠးကီၤလၤဝါ, ကီၤလၤဝါမဲာ်ကျိၣ်ဝဲ ပှၤတရၢတၢ်အိၣ်ဒီး အကစၢ်ခိၣ်ဂီၤလီၤဒီး ပှၤလဲၤမၤအီၤဒ်အံၤဒုး ပမ့ၢ်တမၤစၢၤအီၤဘၣ်ဒုး ပအိၣ်တသ့ဘၣ်. အဝဲဒုးဘၣ်ဒိဟီၣ်ခိၣ်ဖိခွဲးယာ်လီၤ. အံၤ တၢ်ရၢမ့ၢ်တဲန့ၣ် ထီတလၢနီၤ. အဃိန့ၣ် အခဲအံၤနာ်က့န့ၣ် ဆှၢကမၣ်ရုၢ်ရုၢ်လီၤနၤ. အအံၤလၢအံတူၢ်ထၣ်ဒဲကဝီၤ, အအံၤလါထီၣ် 15 သီအဂီၢ်အံၤ, အဝဲဒၣ်ပှၤသုးက့ယဲၢ်ခိၣ်နၢ်ရၢကလဲၤလီၤဒိန့ၢ် ပှၤအံတူၢ်ထၣ်ဒဲကဝီၤခိၣ်ဂီၤ တဲဝဲဒ်လဲၣ်, ခိၣ်ဂီၤဝဲသုဒိဝံၤန့ၣ် သုလဲၤန့ၢ်တုၤလၢန့ၣ်ပၠံဒီး, ယကနၣ်အီၤတၢ်အၢနုာ်ယၤ တကဲဘၣ်. မ့ၢ်အဲၣ်ဒိးမၤပယီၤတၢ်မၤတဘၢဘၢန့ၣ်န့ၣ် တလိၣ်ခးပယီၤနီတစဲးဘၣ်. မၤကၢ်သိးမီၤဆ့ၣ်သူၤမၤန့ၣ် မၤကၢ်သိးဒီး နီၢ်ကပီၤထူမၤန့ၣ် မၤကၢ်သိးဒီး စတံမတၤရၢမၤန့ၣ် ဝံၤလီၤ. တလိၣ်ခးပယီၤဘၣ်. အဝဲန့ၣ်သုထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်ဒံး. ယခးပယီၤယီၢ်ယီၢ် မၤမတၤဒုယီၢ်ယီၢ် ကလဲၤနဲစ့ဝဲကၢ်သိးဒီး အမဲရကၤ အပတီၢ်ဧါဒီး နနဲစ့ကၢ်သိးအမဲရကၤပတီၢ်တသ့ဘၣ်. အမဲရကၤစီရီၤနီၣ်ဒုးလိာ်သးဆၢကတီၢ်န့ၣ် ပှၤတကလုာ်ဃီပှၤဝဲဒၣ် နဂုာ်န့ၢ်လိာ်သးဟီၣ်ခိၣ် ယဂုာ်န့ၢ်လိာ်သးဟီၣ်ခိၣ် နဂုာ်တၢ်လီၢ် ယဂုာ်တၢ်လီၢ် ဒုးလိာ်သး နအဲၣ်ဒိးကဲစီၤပၤ နမၤယအဲၣ်ဒိးကဲစီၤပၤ ယမၤဂုာ်လိာ်သး မၤသံမၤဝီလိာ်သး ခီကပၤလိာ်သး ကၠူကၠီၤလိာ်သးတၢ်လီၢ် မၤသံမၤဝီလိာ်သး အဃိန့ၣ် လၢလီၢ်ခံကတၢၢ်န့ၣ် တုၤလၢကနၣ်ဝဲတၢ်ဝဲအဘျုးတအိၣ်ဘၣ် သံဂီၤလိာ်သးလီၤန့ၣ် အဝဲသ့ၣ်က့ၤထိၣ်ဃူထိၣ်ဖိးက့ၤသး က့ၤမၤဝဲကီၢ်စၢဖှိၣ် ကီၢ်စၢဖှိၣ်နာ်က့န့ၣ် တုၤလၢနက့ၤမၤကီၢ်စၢဖှိၣ်ဘျီန့ၣ် နဘၣ်ပာ်ဝဲဒၣ် အဝဲဒၣ် နဝ့ၢ်ခိၣ်တဖျၢၣ်လီၤန့ၣ် နဝ့ၢ်ခိၣ်အိၣ်ခံဖျၢၣ်သ့ဧါ. အဃိန့ၣ် နဘၣ်က့ၤပာ်ဝဲ ဝ့ၢ်ခိၣ်လၢ Washington DC န့ၣ် ဒီး ပၢပြးက့ၤဝဲဒၣ်ဒီး တဂၤလၢ state တဂၤလၢ state ဆီလီၤဝဲ state ဘျီဒီးပၢပြးဝဲ ကဲထီၣ်တၢ်ဃူတၢ်ဖိး သနာ်က့န့ၣ် တၢ်ပၢတၢ်ပြးတဒ်သိးဒံးဘၣ် ပှၤကညီဖိသ့ၣ် အဃိန့ၣ် ပအိၣ်လၢထံလီၢ်ကီၢ်ပူၤခါ ပဝဲဒၣ်ပကဲဘၣ်ယဲၢ်ခိၣ်နၢ်ဆံးတက့ၢ် ပနၢ်တပၢၢ်ဘၣ်. ဒီးခိၣ်နၢ်လၢတၢ်ဖီခိၣ်ဒီးတဟ့ၣ်ပှၤတၢ်သိၣ်လိယွၤ, ခိၣ်နၢ်တၢ်ဖီခိၣ်ဒီးနတနၢ်တပၢၢ်ယွၤ. အဃိန့ၣ် ဘၣ်မတၤလဲၣ် ဖုမါကၠီၤဖ့းတသံဒီး ပှၤဟဲထံၣ်လိာ်သးဒံးဧါ, ပတဲသကိးတၢ်ဂ့ၢ် ပတၢ်ပၢတၢ်ပြးန့ၣ် ပပီၢ်ပယီၤခံကွၢ်ဒိၣ်မးဒီး တၢ်ပၢတၢ်ပြးလၢ ဘၣ်ယရၢန့ၣ် အဃိန့ၣ် အလီၤဆီန့ၣ် အဃိန့ၣ် ခဲအံၤ နဒုးပယီၤ နသူပယီၤခိၣ်ဂီၤဒီး အဃိန့ၣ် ထံကီၢ်ဂၤမ့ၢ်သံကွၢ် ပယီၤဒီး ပယီၤတဲဝဲနၤလၢအကၠၢဖဲၣ်သမါ ဒီးကိးပှၤလၢ သောင်းကျန်းသူ တဘိသောင်းကျန်းသူထီရီဒီး စးထီၣ်လၢ တခီမ့ၢ်တခီမ့ၢ်န့ၣ် ခီဖျိလၢပ declare လီၤ ပထံပကီၢ်တန့ၢ်ဘၣ်အဃိန့ၣ် ကိးပှၤလၢတဘိသောင်းကျန်းသူ ပသူဝဲပယီၤခိၣ်ဂီၤ ပသူဝဲပယီၤစ့ နမၤဘၣ်ဝဲလဲၣ်. အဃိန့ၣ် အခဲအံၤန့ၣ် ပလိၣ်က့ၤဝဲဒၣ်လၢပပှၤကညီဖိဒီး ကသူက့ၤဝဲဒၣ် ပကစၢ်ခိၣ်ဂီၤ ခါဆူညါပကသူက့ၤပကစၢ်စ့ ပနီၣ်ဂံၢ်တအါဘၣ်ဆိတၢ် ပှၤသးပှၢ်တဲစိၤဝဲဒၣ်လၢ ပှၤကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် ပှၤသၢပူတပူမးတအိၣ်ဒီး ပှၤကညီအိၣ်14ကကွဲၢ်ဘျဲၣ် 14ကကွဲၢ်ဘျဲၣ်မ့ၢ်မၤက့ၤတၢ်မၤ လၢပှၤကညီဖိအဂီၢ် နမၤဘၣ်ဝဲလဲၣ်. အဃိန့ၣ် ကညီကီၢ်စဲၣ်န့ၣ် အလဲၤန့ၢ်ဒံး ယမ့ၢ်တဲသုလိၤလိၤန့ၣ် အလဲၤန့ၢ်န့ၣ် နီၣ်ဝ့ဒံး. အဃိန့ၣ် ပှၤကညီအါဝဲ အဃိန့ၣ် ခဲအံၤန့ၣ် ကၠီၣ်မဲာ်ကၠီၣ်နါ သုတဘၣ်ပျံၤတၢ်တဂ့ၤ, ထံဖိကီၢ်ဖိကမျၢၢ်သ့ၣ်, ကီၢ်သူလ့ၤ ပဒိၣ်ပပှၢ် ကီၢ်သူလ့ၤ လၢဟးဒိအါဒံးခးရၢန့ၣ် မ့ၢ်တုၤလၢသုအိၣ်န့ၣ် ဒိဃီ, သုဒိမ့ၢ်တဝဲကၠီဒုန့ၣ် ဆှၢထီၣ်သုမံၤသုသၣ်လၢ ကီၢ်သူလ့ၤအလီၢ်ခၢၣ်သးန့ၣ် ဒီးပှၤကမၤနီၣ်မၤဃါဝံၤလၢခံက့ၤဒီး တၢ်ရဲၣ်တၢ်ကျဲၤကဟဲဝဲတဆီတဆီ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ဘၣ်မတၤလဲၣ် ပတၢ်ဆၢကတီၢ်အံၤ လဲၤတလၢန့ၢ်ပှၤကွ့ၢ်ကွ့ၢ်လံ. အဃိန့ၣ် ပှၤသးပှၢ်ထီၣ်ကၢ်သိးပဝဲတရၢအံၤန့ၣ် ပဝဲဒၣ်အံၤ ပကကၠီၤခီသု ဆူသုတုၤလၢ ကီၢ်တၢ်စံးပာ်လၢအမ့ၢ်ကီၢ်သူလ့ၤန့ၣ် ဘၣ်ပကၠီၤခီသုတဖျိဘၣ်. ပှၤလၢကကၠီၤခီသုန့ၣ် ပှၤလၢခံတစိၤလီၤ. ဘၣ်မတၤလဲၣ် ကီၢ်တၢ်စံးပာ်အံၤ အတၢ်လဲၤကျဲအံၤ ပမ့ၢ်ဘၣ်ကွၢ်လၢမုၢ်မဆါတနံၤညါ အိၣ်ဒီးယံၤမး ဘၣ်မနုၤလၢယဘၣ်တဲအိၣ်ဒီးယံၤလဲၣ်. ခီဖျိလၢတၢ်တီတၢ်လိၤတအိၣ်ဘၣ်, တၢ်မ့ၢ်တၢ်တီတအိၣ်ဘၣ်. တနီၤအ့အိၣ်လၢ DKBA အကျါ အိၣ်တမုာ်လဲၣ်နၤ ဟးက့ၤလၢ KTLA အကျါ, အ့တနီၤအိၣ်လၢ PC အကျါ အၢအိၣ်တမုာ်လဲၣ်နၤ ဟးက့ၤလၢ KTLA အကျါ, အၢအိၣ်လၢ KTLA အကျါတမုာ်လဲၣ်နၤ က့ၤကဒီးလၢ PC အကျါအိၣ်, က့ၤလၢခိၣ်ဖၢဘီအိၣ်, က့ၤလၢ KNU အိၣ်, အဃိန့ၣ်အိၣ်တ့ၢ်တၢ်တတီတလိၤဘၣ်. အိၣ်တ့ၢ်တၢ်တတီတလိၤတၢ်တဂၢၢ်တကျၢၤဘၣ်န့ၣ်, အဃိန့ၣ် အဝဲန့ၣ်ကီၢ် လၢပကမၤန့ၢ်ထံမၤန့ၢ်ကီၢ်အဂီၢ်န့ၣ်, ပမ့ၢ်လဲၤတၢ်ဒ်သိးဒီးပှၤမဲာ်ဘျီၣ်နၢ်တအၢဒုး ပလဲၤတၢ်ဒ်သိးဒီး ပမၤက့ၤဒ်သိးဒီးအဝဲ DKBA မတၤ, PC မတၤ, BGF မတၤတမၤန့ၣ်, အဂ့ၤကတၢၢ်လီၤ. အဝဲန့ၣ်ယအဲၣ်ဒိးတဲ ပမ့ၢ်တအဲၣ်တၢ်တီတၢ်လိၤဘၣ်န့ၣ်, အဃိန့ၣ် တုၤလၢပတုၤလီၤလၢပှၤကျါလီၤ, ကွၢ်ဖဲပကမၤ, ကွၢ်ဖဲပကရဲၣ်, ကွၢ်ဖဲပကလဲၤ, ဝံၤလီၤ. အအံၤဒီး အံတူထၣ်, ယနၢ်ဟူလၢသုးခိၣ်အူကွဲး လဲၤလီၤ ဟ့ၣ်ဂံၢ်ဘါပှၤ ဒဲကဝီၤဖိလၢကလဲၤလီၤဒိနွဲတၢ်ဂီၤကၠါကၠါဘၣ် ဒီးပှၤဝဲတဒူၣ်နာ်က့ ကလဲၤဒိဒီးတၢ်ဂီၤက့ၤ, အဝဲတၢ်ဂီၤခိၣ်အီၤလဲၤတုၤလၢန့ၣ်မံၤဒီး န့ၢ်တုၤလၢန့ၣ်မံၤဒီး နဝဲပတၢ်ဂီၤခိၣ်ဒုး လဲၤတဘူၣ်ဘၣ်လၢန့ၣ်မံၤဒီး ဖဲထံဆၢကီၢ်ဆၢ တလဲၤလဲၤဒုးနဟးသ့ ဖဲထံဆၢကီၢ်ဆၢတလဲၤလဲၤဒုး ဖဲတနံၤမုၢ် ခံနံၤမုၢ်ကိးပူၤဒုး နဟးသ့ အိၣ်ပၠးအိၣ်ဖး ဖုးဖး မဲာ်တၢမဲာ်ဆီးရၢ ပှၤလၢတၢ်ဂီၤခိၣ်ရၢလဲၤမး အခဲအံၤ အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. ယိၤန့ၣ်လၢအနၢ်ပၢၢ်ပှၤရၢ နၢ်ပၢၢ်ပှၤမး, နာ်က့နကလဲၤနုာ်လီၤလၢအကီၢ်ပူၤလၢအယီၤ နကလဲၤဃုဖံးဃုမၤဒီး တဟ့ၣ်ဝဲဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ထံဖိကီၢ်ဖိ ဒ်န့ၣ်လီၤ. ဘၣ်မနုၤလၢယဘၣ်တဲလဲၣ်ဒ် ယအိၣ်လီၤဂာ် တၢ်ဒီးကစၢ်ယွၤ ဘၣ်မနုၤလဲၣ် ယပှၤကမျၢၢ်အံၤန့ၣ် ယပှၤကလုာ်အံၤန့ၣ် အမဲာ်ဘျီၣ်နၢ်တအၢလၢာ်လံ တဲဝဲဒ်န့ၣ် ဖးကျံအ့ၣ်တွံၢ်လီၤလၢအကသွံပူၤလၢာ်လံ. လီၢ်ခံကတၢၢ်န့ၣ် ကထံၣ်ဘၣ်က့ၤထဲတၢ်ဖှီၣ်တၢ်ယာ်လီၤ. အဃိန့ၣ် ယတတဲဘၣ်ဒီး ယအိၣ်တသ့က့ၤဘၣ်. အဃိန့ၣ် ကၠီၣ်မဲာ်ကၠီၣ်နါ အဝဲ ယကဟ့ၣ်သုတၢ်အဒိတခါဘိးဘိး ဝံယိၤနါ ကစၢ်ယွၤတဲအီၤ လဲၤတဲဘၣ်ပှၤနံၤနဝ့ဖိန့ၣ် ပီၢ်ယၢ်လီၤက့ၤအသး, မ့ၢ်တပီၢ်ယၢ်လီၤအသးဘၣ်ဒီး ယကစံၣ်ညီၣ်သံကခဲလၢာ်လီၤ. ပှၤနံၤနဝ့ဖိအၢသံလိၣ်သံ ပလဲၤဘူၣ်ဝဲလဲၣ်. အဝဲလဲၤဝဲတဘူၣ်ဘၣ်. ပျဲၤဝဲပျဲၤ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 ဝဲတုၤလၢဘၣ်လဲၤဝဲတစုနီၤ, တဲလၢဖုၣ်လီၤ. ပျဲၤပျဲၤဝဲတုၤလၢဘၣ်လဲၤဝဲတစုဘျီဒီး အဝဲပကစံၣ်ပိာ်ထီၣ်ဝဲကျဲမုၢ်န့ၣ်, ပှၤနံၤနဝ့ဖိသ့ၣ်ဧၢ, ပီၢ်ယၢ်လီၤက့ၤသုသး, ပှၤနံၤနဝ့ဖိသ့ၣ်ဧၢ, ပီၢ်ယၢ်လီၤက့ၤသုသး. ဖဲဘၣ်န့ၣ် ပှၤနံၤနဝ့ဖိသ့ၣ်တဖၣ်န့ၣ် ဟ့ၣ်ဖုးသံပျီၢ်ဂီၤဒီးပှၤတဂၤ ဟဲစံၣ်တဲဒီးတၢ်တခါအံၤဒီး ကိၢ်ကိၢ်ဂီၤဂီၤတဘုၣ်ဘုၣ်မ့ၢ်မတၤဒုဒီးလ့ဒီး လူၤအီၤလူၤတချုးအီၤ ကၠံတလၢဝံၤ ခူဝ့ၢ်ဘျီ စံၣ်အိၣ်ခူသူၣ်ဝဲယွၤန့ၣ်, ပျံၤဝဲလၢပှၤနံၤနဝ့ဖိကမၤသံအီၤလီၤ. တုၤက့ၤလၢခံဘျီန့ၣ်ဒီး ပှၤနံၤနဝ့ဖိခိၣ်နၢ် ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ကွၢ်ထံလီၤက့ၤ အတၢ်အိၣ်မူဒီး အတၢ်လဲၤကျဲဒီး အတၢ်ဟူးတၢ်ဂဲၤသ့ၣ်တဖၣ်ဒီး အဝဲသ့ၣ်န့ၣ် ကရီကဒါဒီးပီၢ်ယၢ်လီၤက့ၤသးဘျီဒီး ကစၢ်ယွၤတစံၣ်ညီၣ်လၢၤဘၣ်. အဃိန့ၣ်ဒ်န့ၣ်စ့ၢ်ကီး ယဲန့ၣ်တၢ်ကၢၣ်တဲသးသရၣ်ဒိၣ်မး တၢ်နတဲနာ်က့ တဆးထီၣ်နၢ်ဒီး နပီတဲလၢၤဒၣ်ဟဲထီဒါနၤချုးတဂၤဒ်န့ၣ်ဧါ. အဃိန့ၣ် ကနၣ်ထံကနၣ်ရီမး, တကနၣ်ထံဒၣ်ဝဲဖဲန့ၣ် ထံၣ်ဃီ ကိးနၤလၢပှၤပျုၢ် ပှၤတြီၤ, တၢ်တခါန့ၣ် အဝဲနာ်က့ တၢ် ကစၢ်ယွၤတ့ပှၤလၢဟီၣ်ခိၣ်ယါအံၤမး ဟီၣ်ခိၣ် အသးအိၣ်လၢ ပပူၤလီၤမး ခီပညီယအဲၣ်ဒိးတဲ ကစၢ်ယွၤတတ့ပှၤလၢမူခိၣ်ဖီဒီး ကစၢ်ယွၤမ့ၢ်တ့ပှၤလၢမူခိၣ်ဖီဒီး ယဆိကမိၣ် ပသးကကပီၤဒ်သိးမူခိၣ်ဖီဒီး တၢ်ကစၢ်ယွၤတ့ပှၤလၢဟီၣ်ခိၣ်ဘျီ ပှၤဟဲကတိၤနၤယါန့ၣ် နခံးလီၤဒၣ်ရဲၣ်လီၤမး ယအဲၣ်ဒိးတဲယါန့ၣ် ပှၤကညီတၢ်ခံးပာ်လၢညါဘီၣ်ဘီၣ်ဖိခါလံၤလံၤ တမ့ၢ် ခံးပာ်ဖဲခဲအံၤဒီး အဃိန့ၣ် တၢ်သ့ၣ်တဖၣ်အံၤ ပကြၢးမၤလိန့ၢ်က့ၤ အဃိန့ၣ် ယအဲၣ်ဒိးတဲဟူဘၣ်ဝဲ KNU ဒီးခဲလၢာ် လဲၤသုကျဲမ့ၢ်လိၤ, သုလဲၤသုကျဲမ့ၢ်တလိၤဘၣ်, သုယူၤယူၤ သုကလီၤမၢ်ခဲလၢာ်လီၤ. ယူၤဝဲယူၤဝီ သုကလီၤမၢ်ခဲလၢာ်လီၤ. အဝဲန့ၣ် ယတတဲထဲတဂၤဘၣ်. စးထီၣ်တဲသုလၢအဒိၣ်ကတၢၢ်တုၤလၢအဆံးကတၢၢ်တဂၤ KNU သုယူၤဝဲယူၤဝီ သုယူၤယူၤ သုကလီၤမၢ်ခဲလၢာ် လီၢ်ခံကတၢၢ် 2026 တတုၤလၢ2030ဘၣ်. ဒ်သိးပကစၢ်ဒုးသ့ၣ်ညါယၤအသိးဒီး ယကဒုးသ့ၣ်ညါသုထဲန့ၣ်လီၤ. ဆီတလဲက့ၤသုတၢ်အိၣ်မူ, ဒီးဆီတလဲက့ၤ သုတၢ်ဖံးတၢ်မၤ သုမ့ၢ်တဆီတလဲဘၣ်ဒီး သုမ့ၢ်ထီဒါ ကီၢ်သူလ့ၤ ဖဲလဲၣ်ထီဒါနာ်က့ ကီၢ်သူလ့ၤလီၤမၢ်တန့ၢ်ဘၣ်. ကီၢ်သူလ့ၤ ကမျၢၢ်အိၣ်ဒီး ကမျၢၢ်ဆံးစၢ်လီၤန့ၣ်လီၤ. ကီၢ်သူလ့ၤထံဖိကီၢ်ဖိကမျၢၢ်ဆံးစၢ်လီၤန့ၣ်လီၤ. သုမၤလီၤမၢ်တန့ၢ် အတလဲၤပီဒီးပှၤနီတဂၤဘၣ်. တပီဒီးမ့ၢ်အီလဲၤဘၣ်, တပီဒီးတဂၤ, တပီဒီးပှၤနီတဂၤဘၣ်. အလီၤမၢ်တန့ၢ်ဘၣ်သုမၤ. အဲၣ်ဒိးတဲသုထဲန့ၣ်လီၤ. KNU ဧၢ, သုယိၤဝ့ၤယူၤဝ့ၤယူၤဝီၤဒီးသု မ့ၢ်တကနၣ် ယကလုၢ်ဘၣ်ဒုး လီၢ်ခံကတၢၢ်ဒုး သုကကဲထီၣ်ဝဲသမိုင်းတရားခံန့ၣ်, KNU သမိုင်းတရားခံဒုး မတဂၤလဲၣ်, အဝဲန့ၣ် ယအဲၣ်ဒိးတဲ ဟူဘၣ်က့ၤသုဒ်န့ၣ်လီၤ. လီၢ်ခံကတၢၢ် ယသးအိၣ်စံးဘျုးစံးဖှိၣ်ဘၣ်က့ၤ ယပှၤကလုာ်လၢနုာ်လီၤကနၣ်တၢ်သ့ၣ်တဖၣ်, ဒီးဟ့ၣ်ခီဟ့ၣ်နီၤက့ၤ သုတံၤသကိးလၢအဂၤသ့ၣ်တဖၣ်, ဒီးခံမံၤတမံၤ ယပှၤကလုာ်လၢ အတကၠီၣ်မဲာ်ကၠီၣ်နါဘၣ်သ့ၣ်တဖၣ်စ့ၢ်ကီး ယမုၢ်လၢ်လၢအဝဲသ့ၣ်န့ၣ် ကကၠီၣ်ထီၣ်မ့ၢ်ကၠီၣ်ထီၣ်မၤနၤ, ဒီးသူၣ်ထီၣ်က့ၤတၢ်မ့ၢ်တၢ်တီ, ဒ်သိးယတဲမုၢ်ကလီၤ, တၢ်မ့ၢ်တၢ်တီတအိၣ်ဒီးပှၤနီတဂၤ, တၢ်တီတၢ်လိၤတအိၣ်ဒီးပှၤနီတဂၤ, တနၤန့ၣ် ပဘၣ်ပာ်တီပာ်လိၤပသး, ပမ့ၢ်ပာ်တီပာ်လိၤပသးန့ၣ် ကစၢ်ယွၤ ဟံးစုနဲၣ်ကျဲဝဲ ဒီး ပမၤနၢၤက့ၤတၢ်သ့လီၤ. အဃိန့ၣ် ပှၤသးပှၢ်မၤပာ်ဝဲလၢထါ လီၤတံၢ်လီၤဆဲး, ပဃူပပှိၤပပှိၤပပှီၢ်, ပပှီၢ်ပပှဲၤ ပပှဲၤပပှံၤ ပပှံၤပကျၢၤ ပကျၢၤပမၤနၢၤတၢ်လီၤ. အဃိန့ၣ်န့ၣ်န့ၣ်စ့ၢ်ကီး ပှၤကညီဖိသ့ၣ်ဧၢ အိၣ်ဃူအိၣ်ဖိးက့ၤဒီး သူၣ်ထီၣ်က့ၤသကိးတၢ်မ့ၢ်တၢ်တီတၢ်တီတၢ်လိၤလၢလၢပှဲၤပှဲၤ, ဒီးမၤန့ၢ်က့ၤ သူၣ်ထီၣ်က့ၤသုထံသုကီၢ်သဘျ့ လၢအမ့ၢ်ကီၢ်သူလ့ၤ, ယတၢ်ဆၢဂ့ၤဘၣ်သုလီၤ. မ်ယွၤ ယကစၢ်ကဆိၣ်ဂ့ၤဘၣ် ယပှၤကလုာ် ဒိးစ့းပြံသွါ သူၣ်ဘီၣ်သးစၢ်သူၣ်က့သးပှၢ်ခဲလၢာ် ထူးထူးတီၤတီၤန့ၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ. နချိးန့ၢ်က့ၤတၢ်ဂၤ ယကချိးက့ၤတဘၣ်လၢၤလဲၣ် ယတဲတၢ်ဂၤ တဖီၣ်ညီနုၢ်လၢၤဘၣ်, ယံာ်လီၤ ဖီၣ်ယါလီၤ မ့ၢ်ယၤမၤဘၣ်ယမၤအီၤလီၤ, ဖီၣ်လီၤက့ၤလၢ တၢ်ဖျါမနုၤဒ်ကျိာ်ဟီလီၤ, မ့ၢ်ကိးလီၤဝဲကျိာ်လီၤ. တနံၤ ယကလီၤမၢ် တၢ်လၢမ့ၢ်ကိးလီၤဝဲကျိာ်လီၤ, ဘၣ်မၤယါလီၤ. အနီၢ်ကီၢ်န့ၣ် ကိးဘျီကိးဘျီဒီး ယဆီၣ်တၢ်လၢဝဲ ဝဲကၠီၤဒုလီၤဒီး အနီၢ်ကီၢ်န့ၣ် ပကဒုးက့ၤလၢ YouTube မး, မၤဘၣ်ဝဲဘၣ်.